ပှၤဒိကနၣ်တၢ်ဖိ တနံၤညါဒုး ဒ့ၣ်လါညါထီၣ်ဝဲဒၣ် 3 သီ, လၢမ့ၢ်ဝဲဒၣ်မုၢ်ယူၤနံၤ, မုၢ်ယူၤနံၤန့ၣ် ကလီၤဝါန့ၣ် Tuesday မ့ၢ်နီၤ. ယကအဲၣ်ဒိးတဲပၠးသုတဟါညါန့ၣ် တၢ်ဂ့ၢ်တၢ်ကျိၤတခါဒီး ဟးထီၣ်ဖးယံာ်လံန့ၣ် ယအဲၣ်ဒိးတဲပၠးတစဲးလၢ တၢ်ဂ့ၢ်တၢ်ကျိၤဝဲန့ၣ် ပှၤကွဲးတၢ်တဂၤဒီး အတကဲဝဲဒၣ်လၢ ပှၤကွဲးတၢ်ကစၢ်ဒီး အဝဲဒၣ် တမ့ၢ်ပယီၤဘၣ်, ပှၤကွဲးတၢ်လၢဆိကမိၣ်ကီၤလၤ, အဝဲန့ၣ် ဘၣ်ဃးလၢ Pakistan ဒီးတရူးအတိၢ်လိာ်သး, Pakistan ဒီးတရူးန့ၣ် လဲၤအိၣ်ဖှိၣ်ဝဲဒၣ်လၢ Doha န့ၣ်, လဲၤအိၣ်ဖှိၣ်လၢ Doha န့ၣ် တၢ်လၢ Pakistan အီၤဒ်န့ၣ် Pakistan ဝဲလၢ Bangladesh ပူၤတလါ, အဝဲဒၣ် တဲဒၣ်ကမၣ်က sorry တမ့ၢ် Pakistan, Bangladesh လီၤ. Bangladesh န့ၣ် အခဲခဲအံၤန့ၣ် Bangladesh န့ၣ် အဝဲထံၣ်လိာ်သးဒီးတရူးန့ၣ် အဝဲတဲဝဲဒၣ်လၢ ကဒုးကဲထီၣ်ဘၣ် Arakan အကီၢ်စဲၣ်န့ၣ် လၢထံကီၢ်လၢသဘျ့တဘ့ၣ်မ့ၢ်နီၤ. အဝဲန့ၣ် အဝဲအဲၣ်ဒိးဒြီဝဲဒၣ်ဟီၣ်ခိၣ်ဂီၤန့ၣ်, အဝဲအဲၣ်ဒိးဒြီဝဲဟီၣ်ခိၣ်ဂီၤဖဲအံၤန့ၣ် ပှၤကွဲးဒၣ်ဒီးအမံၤဝဲဒၣ်လၢ Mokada Makada Rasa မ့ၢ်နီၤ, လၢအလါဖဲ 28 သီ 2025 မ့ၢ်နီၤ. အဝဲဒၣ် ဒီးတနံၤညါဒုးမ့ၢ်ဝဲဒၣ်လါဖဲ 29 သီ 2025 မ့ၢ်, အဝဲန့ၣ် အဝဲကွဲးဝဲတၢ်ဂ့ၢ်န့ၣ် အ propose ဝဲဒၣ်အတဲဝဲဒၣ်န့ၣ် ကဒုးကဲထီၣ်ဝဲ Arakan ထံကီၢ်န့ၣ် ထံကီၢ်လၢသဘျ့တဘ့ၣ်, မ့ၢ်ကွဲးဝဲဒၣ် We have proposed the establishment an independent Arakan state, အဝဲမ့ၢ်နီၤ Arakan state in Rohingya majority area to ensure their repatriation and rehabilitation မ့ၢ်ဝဲ ထါဟၢရှဲးမ့ၢ်နီၤ. အခီမီန့ၣ် လၢ Arakan အကီၢ်စဲၣ်ပူၤန့ၣ် ဖဲန့ၣ်အိၣ်ဝဲဒၣ်ဒီး Rohingya, ခီမီန့ၣ် တၢ်လီၢ်လၢ Rohingya အိၣ်လီၢ်န့ၣ် ကဘၣ် တၢ်လီၢ်လၢ Rohingya အိၣ်အါလီၢ်န့ၣ် ဝဲကဘၣ်ပၣ်ဃုာ် ကဘၣ်ကဲထီၣ်ဝဲဒၣ် Arakan အကီၢ်မ့ၢ်, အဲၣ်ဒိးတဲဝဲအခီမီန့ၣ် အဲၣ်ဒိးတဲဝဲဒၣ်လၢ Arakan ဒီး Arakan န့ၣ် ကဒုးကဲထီၣ်ထံကီၢ်လၢသဘျ့တဘ့ၣ်, ဒီးဒ်သိးလၢပှၤ Rohingya သ့ၣ်တဖၣ်န့ၣ် ကဟဲက့ၤအိၣ်ဘၣ်က့ၤလၢကစၢ်တၢ်လီၢ်, ဒီးလၢမ့မ့ၢ်လၢဟီၣ်ခိၣ်ဂီၤန့ၣ် အဝဲစွဲယါလဲၣ်, တၢ်လီၢ်လၢပှၤ Rohingya အိၣ်တၢ်လီၢ်ဝဲန့ၣ် အဝဲန့ၣ် ကဘၣ်ပၣ်ဃုာ်ပၣ်ဂီၢ်ဝဲဒၣ်လၢ Arakan အကီၢ်ပူၤယါန့ၣ်မ့ၢ်, အဃိန့ၣ် ပှၤတနီၤနီၤဒုန့ၣ် နၢ်ပၢၢ်ဝဲကမၣ်, ဆိကမိၣ်ဝဲဒၣ်လၢ ပှၤကဒုးအိၣ်ထီၣ်ဝဲဒၣ် Arakan, Rohingya အကီၢ်တဘ့ၣ်လၢ Arakan အဝဲအကီၢ်စဲၣ်ပူၤ အတမ့ၢ်ယါန့ၣ်ဘၣ်မ့ၢ်နီၤ. အဝဲန့ၣ်ခီမီန့ၣ် Arakan န့ၣ် ကကဲထီၣ်ထံကီၢ်လၢသဘျ့တဘ့ၣ်, ဒီးလၢထံကီၢ်သဘျ့တဘ့ၣ်ပူၤန့ၣ် အဝဲန့ၣ် ကဘၣ်ပၣ်ဃုာ်ဝဲဒၣ်အဟီၣ်ခိၣ်ဂီၤ Arakan ထံကီၢ်ဝဲန့ၣ် ကဘၣ်ပၣ်ဃုာ်ဒီးတၢ်လီၢ်လၢပှၤ Rohingya အိၣ်အါလီၢ်န့ၣ် အဝဲန့ၣ် ကဘၣ်မ့ၢ်ဝဲဒၣ် အဝဲန့ၣ် ကဘၣ်ဝဲဒၣ်ကဘၣ်ပၣ်ဃုာ်ဝဲဒီးပှၤ Rohingya ဖိမ့ၢ် အခီမီန့ၣ် ကကဲထီၣ်ဝဲထံကီၢ်လၢသီတဘ့ၣ်မ့ၢ် အဝဲန့ၣ် အဝဲတဲသကိးဒၣ်ဒီးတရူး မ့ၢ်လၢအဝဲလဲၤထံၣ်လိာ်သးန့ၣ်ဒီး ပမ့ၢ်ကွၢ်ဃီဒုန့ၣ် ခဲခဲဒုတရူးဒုအတတဲအါနီတမံၤဘၣ်, ဘၣ်ဃးလၢတၢ်ဂ့ၢ်တခါဒီး အဝဲတဲဖးဝံၤလံဘျီဒုဒီး နာ်က့အီၤဒု ခီဖျိအဝဲတဲသကိးဒီးတရူးန့ၣ် တဲဝဲခီဖျိတရူးအီၤဒုန့ၣ် တၢ်ဒီဘူးဒီတံၢ်လိာ်သး ခီမီတၢ်ရ့လိာ်သးဘူးလိာ်သးဒီးပယီၤအဃိန့ၣ် အဝဲတဲသကိးမ့ၢ်နီၤ. အဃိန့ၣ်ဒီး ဒီးတဲစ့ၢ်ကီးလၢ Arakan ဒု အဝဲထီၣ်တၢ်လီၢ်န့ၢ်ဒီဒူၣ်ဒီထၢ န့ၢ်ဝဲဒၣ်ဝ့ၢ်ဒီဒူၣ်လံမ့ၢ်အဃိန့ၣ်, အဃိန့ၣ် အဝဲမ့ၢ်တၢ်တခါလၢလီၤသူၣ်အိၣ်သးအိၣ်ဒီး အဝဲတဲဝဲဒၣ်လၢ ဖဲဖီခိၣ်န့ၣ် တဲဝဲခီဖျိလၢပှၤ Rohingya သ့ၣ်တဖၣ်န့ၣ် အိၣ်ဝဲဒၣ် 1.1 million တကကွဲၢ်ဘျဲၣ်ညါအဃိန့ၣ် တဲဝဲဒၣ် နကလုၢ်အီၣ်ကိးနံၤကိးနံၤဒဲးန့ၣ် နလုၢ်အီၣ်တသ့ဘၣ်မး, ခီမီနလုၢ်အီၣ်တကဲဘၣ်မး, နလုၢ်အီၣ်နၤတထီၣ်ဘးယံၤဝဲဒၣ် marriage profile material န့ၣ် was not situation တမ့ၢ်တၢ်လၢ ပတဲလဲၣ် အတၢ်စံးဆၢလၢအဘၣ်ဘၣ်မး, ဒီးတဲခီမီန့ၣ် အဲၣ်ဒိးတဲဝဲဒၣ်လၢ ခီမီ Arakan မ့ၢ်န့ၢ်ဝဲဒၣ် အထံသဘျ့ကီၢ်သဘျ့န့ၣ်ဒီး ပှၤ Rohingya သ့ၣ်တဖၣ်န့ၣ် ခဲက့ၤအိၣ်ဝဲလၢ Arakan ကီၢ်ပူၤဖဲန့ၣ်, ဒီးအကမၤအီၣ်မၤအီဘၣ်ဝဲဒၣ်ဒီးကလုၢ်ဘၣ်သးသမူ, ခီမီန့ၣ်ဒီး အတၢ်ကီတၢ်ခဲတအိၣ်လၢၤမး, အဲၣ်ဒိးတဲဝဲဒၣ်လၢအတလိၣ်ပျံၤပယီၤနီတမံၤလၢၤဘၣ်, ခီမီပယီၤန့ၣ် မၤဆူးမၤဆဲးတသ့လၢၤဘၣ်မး, ဒီးအဝဲလၢတၢ်ဂ့ၢ်ဝဲအံၤန့ၣ် အဝဲန့ၣ်ကဲဝဲတၢ်ဘျုးတၢ်ဖှိၣ်လၢ Arakan အဂီၢ်ဖးဒိၣ်ကံလီၤ. ဘၣ်မနုၤဃိလဲၣ် Arakan န့ၣ် အကီၢ်န့ၣ်အိၣ်ဘူးဝဲဒီး Bangladesh လီၤ. Bangladesh မ့ၢ်အိၣ်လၢလီၢ်ခံဒ်အံၤန့ၣ် အဝဲန့ၣ် Arakan န့ၣ် န့ၢ်ဝဲထံသဘျ့ကီၢ်သဘျ့ညီကးက့ၤ, မ့ၢ်တန့ၢ်ဝဲညီကးက့ၤဘၣ်ဆၣ်သနာ်က့န့ၣ် အဝဲကလဲၤမၤသးဒ်သိး Somaliland လီၤ. Somaliland န့ၣ် ခီဖျိ Djibouti ဒီး အဝဲဒၣ် Eritrea အဝဲ Eritrea မ့ၢ်ဂ့ၤ Ethiopia မ့ၢ်ဂ့ၤ အဝဲ အဝဲတဲလဲၣ် ဆီၣ်ထွဲမၤစၢၤအဃိန့ၣ်ဒီး Ethiopia န့ၣ် မ့ၢ်လဲၣ် Somaliland န့ၣ် Somalia မ့ၢ်တတူၢ်လိာ်ဘၣ်ဆၣ်သနာ်က့ Somaliland န့ၣ် မူဝဲသ့အီၣ်ဝဲသ့လီၤ. ခီဖျိထံကီၢ်အိၣ်လၢခိၣ်ဃၢၤန့ၣ် တူၢ်လိာ်ဒီးဆီၣ်ထွဲမၤစၢၤအီၤ, ဒီးအဝဲန့ၣ် Arakan ဝဲန့ၣ် ပမ့ၢ်ကွၢ်ခဲခဲန့ၣ် တၢ်အိၣ်သးဖီခိၣ်န့ၣ် Arakan ဒီး ကလီၤဝါကိးဒၣ် bright future မး အဝဲန့ၣ် အိၣ်ဝဲဒၣ်ခါဆူညါလၢကပီၤလီၤမးနီၤ. အဝဲန့ၣ်လၢ ခီဖျိ Bangladesh န့ၣ် အိၣ်ဝဲလၢလီၢ်ခံပှဲၤပှဲၤလီၤမး ခီမီန့ၣ်ဒီး Bangladesh အီၤဒ်န့ၣ် အိၣ်ဝဲလၢလီၢ်ခံန့ၣ် တၢ်ဂ့ၢ်န့ၣ် အဲၣ်ဒိးတဲဒၣ်လၢ ခီဖျိ Rohingya သ့ၣ်တဖၣ်န့ၣ် ကက့ၤအိၣ်ကဒါက့ၤလၢ ခီမီန့ၣ် လၢအကကဲဝဲကီၢ်ပယီၤလီၢ်လီၢ်ဒီးကဲဝဲကီၢ်ပယီၤကက့ၤကဒါန့ၣ် တမ့ၢ်တၢ်ညီဝဲဒၣ်လၢ အဝဲဒၣ် ဟ့ယၤအဂီၢ်ဘၣ်. ဒီးအဃိန့ၣ် အဂ့ၤကတၢၢ်န့ၣ် အရခၣ်န့ၣ် ကကဲထီၣ်ထံကီၢ်လၢသဘျ့တဘ့ၣ်, မ့ၢ်ဘျီဒီး ကဘၣ်ခီမီဒီးပှၤရဟ့ယၤဖိသ့ၣ်တဖၣ်ဒီး ကဘၣ်ဟဲက့ၤအိၣ်က့ၤလၢအကစၢ်လီၤကစၢ်ကျဲဒၣ်ဝဲမး ဒ်လၢအပူၤကွံာ်, ဒီးအဝဲတဲစ့ၢ်ကီးဝဲဒၣ်လၢ ခီမီအရခၣ်သုးဒီး ရဟ့ယၤသုးသ့ၣ်တဖၣ်န့ၣ် ကျဲၤဝဲဒ်သိးလၢကမၤသကိးတၢ်မးနီၤ, ကဖီၣ်သးစုကမၤသး ကမၤတၢ်နၢ်ပၢၢ်မးနီၤ. ဒီးအဝဲန့ၣ် အိၣ်ဒၣ်လၢအရခၣ်စုပူၤလီၤ. မ့ၢ်အရခၣ်န့ၣ် မ့ၢ်တူၢ်လိာ်ဝဲဒၣ် တၢ်ဖံးတၢ်မၤသ့ၣ်တဖၣ်န့ၣ် အရခၣ်န့ၣ် အကနၣ်ဝဲလၢအဂံၢ်ဘါမ့ၢ်အိၣ်ထီၣ်ဒီး သူၣ်ထီၣ်ပဒိၣ်ပပှၢ်မ့ၢ်န့ၢ်လီၤလီၤဒီး မ့ၢ်လီၤဘၣ်လၢ ဘူးဘၣ်ရၤလီၤထံသဘျ့ကီၢ်သဘျ့န့ၣ် ဘူးဘၣ်ရၤလီၤလီၤ. အဝဲန့ၣ်မၤဝဲသ့လီၤ. ဒီးအဂၤတမံၤအီၤဒ်န့ၣ် နမ့ၢ်က့ၤကွၢ်လၢပှၤကွၢ်ပဲာ်ထံနီၤဖးတၢ်ကိးဝဲဒၣ် Asaf Zarani န့ၣ်ဝဲဒၣ် US based researcher and regional conflict တဲဝဲဒၣ်တၢ်လၢ Bangladesh အတဲန့ၣ် ခီမီတမ့ၢ်တၢ်လၢအဂ့ၤဘၣ်, တမ့ၢ်လၢတၢ်လၢကဲဘျုးကဲဖှိၣ်လၢ ပှၤသ့ၣ်တဖၣ်န့ၣ်အဂီၢ်ဘၣ်. အဃိန့ၣ် ယတဲထီဘိဝဲဒၣ်လၢ ပှၤကိးလီၤဝါတနီၤနီၤန့ၣ် လဲၤမၤအီၣ်ဆၣ်လီၤ. အဃိန့ၣ် လဲၤမၤအီၣ်ဆၣ်ဒီး နမ့ၢ်ဃုဝဲတၢ်စံးဆၢလၢအမ့ၢ်တီ, နမ့ၢ်ဃုဝဲတၢ်စံးဆၢလၢအဘၣ်ဆၢတၢ်သ့န့ၣ် သုတတူၢ်လိာ်ဘၣ်မ့ၢ်လဲၣ်. ပှၤမ့ၢ်တအ့ၣ်လိာ်သးဘျီ အဝဲသုတန့ၢ်ဘၣ်စ့လၢၤဒီး ပှၤမ့ၢ်တဒုးလိာ်သးဘၣ် သုတန့ၢ်ဘၣ်စ့လၢၤဘၣ်. ပှၤမ့ၢ်ဒုးလိာ်သးအ့ၣ်လိာ်သးမၤသံမၤဝီန့ၣ် သုတန့ၢ်ဘၣ်စ့လီၤမး. အဃိန့ၣ် မ့ၢ်တၢ်တခါလၢကိးလီၤဝါပာ်လီၤတ့ၢ်ဝဲဒၣ်န့ၣ် ခီမီကိးလီၤဝါန့ၣ် ပာ်ဝဲဒၣ်လၢ ထံကီၢ်လၢယမ့ၢ်တပၢဘၣ်လၢ ယနီၢ်ကစၢ်ဘၣ်ဆၣ်သနာ်က့န့ၣ် ယကဘၣ်ပၢအီၤလၢယတၢ်ဆိကမိၣ်ဆိကမးလၢ ကိးလီၤဝါကိးလၢ political ideology, ယကဘၣ်ပၢအီၤလၢမုၢ်ကျိၤဝဲၤကွာ် အဝဲန့ၣ် ကိးလီၤဝါတၢ်ဆိကမိၣ်ဝဲန့ၣ်အိၣ်လီၤ. ခီမီန့ၣ် တဒုးသဘျ့ပှၤကိးဂၤဒဲး. အဃိန့ၣ် ကိးလီၤဝါန့ၣ် အစွဲဟီၣ်ခိၣ်ဂီၤန့ၣ် နကွၢ်ဟီၣ်ခိၣ်ချၢဒီဘ့ၣ်န့ၣ် အစွဲဟီၣ်ခိၣ်ဂီၤန့ၣ် အစွဲဝဲတက့တခီလၢလီၤ. အဝဲပာ်ဝဲဒၣ်ပှၤတဒူၣ်န့ၣ် တဲဖး ဆဲးသဲတဖးဝဲခံက့ခံက့ ပာ်ဝဲလၢကီၢ်လၢန့ၣ်ဘ့ၣ်တနီၤ လၢန့ၣ်ဘ့ၣ်တနီၤ ဟးမၤဝဲန့ၣ် ခီမီဒ်သိးလၢကအီၣ်က့ၤဝဲလၢအဖိထိလံၤကိၤဂီၢ်လၢသ့ၣ်တဖၣ်န့ၣ်. အဃိန့ၣ်ဒီး အဝဲန့ၣ်မ့ၢ်ဒၣ်တခါလၢပှၤကညီကဘၣ်သ့ၣ်ညါ ဒီးပှၤကညီဖိတနီၤနီၤဒုးန့ၣ် မၤပျၢ်ကိးလီၤဝါခံဒုးအီၣ်ဘၣ်ဝဲအိၣ်ဒီဒူၣ်က့ၤ အဝဲန့ၣ်. အဃိန့ၣ် တၢ်ခါန့ၣ်ဒုးမၤတဘၣ်ဘၣ် တၢ်လုၢ်အသးသမူ ပှၤဟီၣ်ခိၣ်ဖိလုၢ်အသးသမူ အဂၤအမံၤအမံၤအမံၤလီၤမး. အဝဲန့ၣ် မ့ၢ်တၢ်တခါလၢအဝဲန့ၣ် ယအဲၣ်ဒိးတဲမးနီၤ အဝဲန့ၣ်မ့ၢ်တၢ်တခါလၢ လီၤဆိကမိၣ်ဒီး အကဲအသးတသ့ဘၣ်ဒီး ပတလိၣ်တဲဘၣ် မ့ၢ်လၢဟီၣ်ခိၣ်ချၢအံၤန့ၣ် တၢ်လၢထံသဘျ့ကီၢ်သဘျ့န့ၣ် ပမ့ၢ်တဲလၢထံကီၢ်သဘျ့ကဲအသးနီၢ်ကီၢ်န့ၣ် အနံၣ် 100 ပတဲလဲၣ်စးတၢ်ဒုးခံဝီတဘျီဝံၤဒံးခဲခဲန့ၣ် အနံၣ် 100 တတုၤဒံးဘၣ်အဃိန့ၣ် ကီၢ်လၢအိၣ်ဖျဲၣ်ထီၣ်သ့ၣ်တဖၣ်အသးသမူတတုၤ အနံၣ် 100 နီတဘ့ၣ်ဒံးဘၣ် တၢ်ဒုးခံဘျီတဘျီဝံၤလီၢ်ခံန့ၣ်. အဃိန့ၣ် ထံကီၢ်န့ၣ် ဟဲအိၣ်ဖျဲၣ်ထီၣ်လၢအသီအသီကွ့ၢ်ကွ့ၢ်လီၤ. ဒီးပှၤလၢအဂုာ်ကျဲးစၢးမၤန့ၢ်က့ၤထံသဘျ့ကီၢ်သဘျ့န့ၣ် အိၣ်ဒီဒူၣ်လီၤ. အဃိန့ၣ် အဝဲတဲဘၣ်ဃးဒီးလၢ အဝဲတဝဲၢ်မ့ၢ်ဝဲလဲၣ် လၢအရခၣ်မ့ၢ်ဂ့ၤ လၢအရခၣ်ဝဲဒၣ် deep sea port မ့ၢ်ဂ့ၤ တၢ်ပၣ်န့ၣ် တဲလၢကၠီပျီ issue အခီမီန့ၣ် အတၢ်ရဲၣ်တၢ်ကျဲၤဝဲန့ၣ် အဝဲန့ၣ်အဲၣ်ဒိးတဲဝဲဒၣ်လၢ ဘၣ်ဃးလၢအတၢ်တဲဝဲန့ၣ်န့ၣ် တရူးန့ၣ် အဝဲဒၣ် အဝဲ Jamaat န့ၣ် အဝဲ leader န့ၣ် urge ဝဲတရူး to invest major Iranian project in Bangladesh included Teesta Bridge အခီမီန့ၣ် ပှၤသ့ၣ်တဖၣ်န့ၣ်ကမၤသကိးတၢ် တရူးဒီး Bangladesh န့ၣ် ကမၤသကိးတၢ် ဒီး Bangladesh န့ၣ် အသ့ၣ်ညါဝဲလံ တၢ်လၢတရူးန့ၣ် မ့ၢ်တူၢ်လိာ်လံဘျီန့ၣ် ရခၣ်တၢ်ဂ့ၢ်န့ၣ် ကဲထီၣ်သးသ့လီၤ. အဃိန့ၣ် အဝဲသ့ၣ်ညါဝဲ ခီမီ Bangladesh မ့ၢ်အလီၢ်ခံ တဘျီဃီန့ၣ် န့ၣ် အဝဲ ခီမီန့ၣ် အဝဲဒၣ် Bangladesh န့ၣ် အဝဲဟ့ၣ်ဂံၢ်ဘါစ့ၢ်ကီးတရူးလၢကလဲၤမၤတၢ်ဖဲန့ၣ် အခီမီန့ၣ် မ့မ့ၢ်တၢ်မံၤမံၤအဆီၣ်ဝဲမး ဆီၣ်ဝဲဒ်သိးလၢ တရူးန့ၣ် ကမၤ ကဆီၣ်ထွဲဝဲဒၣ် Bangladesh အတၢ်ဆိကမိၣ်ဆိကမးသ့ၣ်တဖၣ်န့ၣ် ဒီးပသ့ၣ်ညါလီၤ တၢ်လၢအရခၣ်န့ၣ် ဂဲၤဆၢထၢၣ်န့ၣ် တဲဝဲလၢကမၤထံသဘျ့ကီၢ်သဘျ့လီၤမး. တၢ်လၢ confederation န့ၣ် အကဲဝဲထံသဘျ့ကီၢ်သဘျ့လီၤ နီၢ်ကီၢ်န့ၣ် အဝဲန့ၣ်ဘၣ်ဃး federal န့ၣ် အဝဲန့ၣ်အရခၣ်တတူၢ်လိာ်ဝဲဘၣ်န့ၣ် ပတဲသ့လီၤ. ခီမီမ့ၢ်တတဲဝဲဖျိဖျါဖျါန့ၣ် ပနၢ်ပၢၢ်သ့လီၤမး တၢ်ဒ်န့ၣ် အဝဲန့ၣ်မ့ၢ်တၢ်တခါလၢ မိၢ်လံၤမိၢ်ပှၢ်ဟဲဖျါထီၣ်ကယီကယီလံ အရခၣ်မၤဒၣ်ဝဲအံၤမး. အဃိန့ၣ် အဝဲ Bangladesh မးယၤ တုၤလၢ Bangladesh မ့ၢ်တူၢ်လိာ်နၤဘျီန့ၣ်န့ၣ် အဝဲန့ၣ် Bangladesh န့ၣ် တၢ်မၤသကိးအိၣ်ဒီးပယီၤန့ၣ် ဒီးအရခၣ်န့ၣ် အိၣ်ဃဲးဃဲးလံမး. အဝဲန့ၣ်တၢ်တဲသကိးဝဲန့ၣ် မ့ၢ်တၢ်တဲလိာ်ကွဲဘၣ်ဒီး အကဲထီၣ်သးသ့မး အဝဲမ့ၢ်ဝဲလဲၣ် တၢ်လၢဟီၣ်ခိၣ်ချၢန့ၣ် အရခၣ်န့ၣ် အိၣ်ဒီးတၢ်ခွဲးတၢ်ယာ် 100% လၢကကဲထီၣ်ထံကီၢ်လၢသဘျ့တဘ့ၣ်လီၤမး. အဝဲန့ၣ် အရခၣ်န့ၣ် တစဲးဝဲဒၣ်ပလီၢ်တၢ် ကၠီမဒုဘၣ်အဃိန့ၣ် Bangladesh ဒီးပထံၣ်ဝဲလၢန့ၣ် တၢ်ကစီၣ်လၢပူၤကွံာ်န့ၣ် ဟးထီၣ်ကတီၤကတီၤမး ယဲသိးလၢအံၤန့ၣ် သုမ့ၢ်ထံၣ်ဝဲန့ၣ် Bangladesh ဒီးအရခၣ်သုးန့ၣ် မၤသကိးတၢ်အိၣ်လီၤဖဲန့ၣ် ကိးဝဲ engagement with အဝဲ Bangladesh မး Bangladesh stand by engagement with အဝဲ Myanmar အဝဲမ့ၢ်ညါခီ မ့ၢ်အမၤသကိးတၢ်မး အဲၣ်ဒိးတဲဒၣ်အမၤသကိးတၢ်ဒီး အဝဲဒၣ် ဒီးရခၣ်မးနီၤ. အဃိန့ၣ်ဒီး အဝဲန့ၣ်မ့ၢ်ဒၣ်တၢ်စဲးလၢအဂ့ၤဒီး ယနၢ်ပၢၢ်ဒုးဘၣ်သ့ၣ်သ့ၣ်န့ၣ် အရခၣ်မ့ၢ်မၤဝဲဒၣ်ဒီး အရခၣ်ဒၣ်ဒီး မ့ၢ်ကဲထီၣ်လိၣ်ထီၣ်ယဲၢ်ဝဲတဖုတဝၢ်ဒီး ဘၣ်သ့ၣ်သ့ၣ်ဒီး ပှၤကညီခိၣ်နၢ်တနီၤဒီး ကဆိကမိၣ်ထီၣ်ထံသဘျ့ကီၢ်သဘျ့တနီၤနီၤယဲၢ်မး. အဝဲန့ၣ် ပှၤတဲ အဝဲသူဝဲတၢ်ကတိၤလၢ independent မး ထံသဘျ့ကီၢ်သဘျ့လီၤဝဲ. ပှၤတတဲလၢ federal federal ပှၤတတဲလၢ union union ဘၣ်. ခီမီန့ၣ် ကီၢ်ပယီၤတၢ်ဂ့ၢ်န့ၣ် ကတၢၢ်လၢပယီၤကီၢ်န့ၣ် တဲလၢပူၤကွံာ်န့ၣ် ပယီၤန့ၣ် အကီၢ်မၢန့ၣ်အိၣ်ကံကီၢ်ဖိလီၤ. လၢတၢ်ကဒု အဝဲလၢတၢ်က တၢ်ကီၤလၤဝါန့ၣ် မၤနၢ်ကံၣ်နၢ်ကိၤတၢ်အဃိန့ၣ် ဒုးကဲကတၢ်ကီတၢ်ခဲမး. အဃိန့ၣ် အဝဲန့ၣ်ကွဲးဝဲဖျါလီၤ. မ့ၢ်ဧါန့ၣ် of independent of Rohingya state in Myanmar ခီမီန့ၣ် အဝဲန့ၣ် အဝဲသူတၢ်ကတိၤလၢ independent Rohingya state န့ၣ် အသူတၢ်ကတိၤဝဲန့ၣ် အဲၣ် အဲၣ်ဒိးတဲဝဲဒၣ်လၢ Rohingya ဒီး Arakan န့ၣ် ကဘၣ်မ့ၢ်ကီၢ်တဘ့ၣ်ဃီဒီး ကဘၣ်ကဲထံကီၢ်လၢသဘျ့တဘ့ၣ်မး ကိးစ့ၢ်ကီးဝဲဒၣ်လၢ အဝဲ Rohingya state အံၤ နာ်က့န့ၣ် အဝဲကွဲးဖျါက့ၤဝဲလၢ ရှဲရှဲလံန့ၣ် ကွဲးဝဲဒၣ်လၢ ခီမီ တဲဝဲဒၣ်လၢကဘၣ်သူၣ်ထီၣ် Arakan, independent Arakan state မး အဝဲန့ၣ် ဒီးလၢအပာ်ဃုာ်ပာ်ဂီၢ်ဝဲဒၣ်ဒီး Rohingya အိၣ်တၢ်လီၢ်အါမး အဝဲန့ၣ် သူၣ်ထီၣ်ဝဲဒၣ် အဝဲန့ၣ်မ့ၢ်ဒၣ်တခါလၢပဘၣ်သ့ၣ်ညါ ပှၤဂဲၤထံဂ့ၢ်ကီၢ်ဂ့ၢ်န့ၣ် အဃိန့ၣ် ယက့ၤတဲကဒါဒီး ယကပျးန့ၢ်သုဂၤတၢ်သၢခါတနံၤ ယကတဲတၢ်သၢခါ ယကပျးအဃိန့ၣ် ယတဲလံပှၤကညီန့ၣ် ပမ့ၢ် ပှၤမ့ၢ်ဆဲးလဲၤဝဲဒၣ်လၢ federal န့ၣ် ပှၤမ့ၢ်ဆဲးလဲၤလၢ federal Burma မ့ၢ်ဂ့ၤ federal Burma တၢ်အိၣ်ဃုာ်အီၣ်ဃုာ်လၢကီၢ်ပယီၤ ပှၤမ့ၢ်ဆဲးလဲၤလၢ democracy Burma ကသူၣ်ထီၣ်ကီၢ်ပယီၤတဘ့ၣ်န့ၣ် ကဆီတလဲဆူ democracy မ့ၢ်ဂ့ၤန့ၣ် အဝဲန့ၣ်လီၤတဲာ်ဝဲလၢ peace industry complex အဝဲန့ၣ်ပှၤန့ၣ် အဝဲန့ၣ်အိၣ်ဝဲဒၣ်လၢ တၢ်မၤအီၣ်မုၢ်ကျိၤဝဲၤကွာ် တၢ်မုၢ်တၢ်ခုၣ်တၢ်မၤအီၣ်မုၢ်ကျိၤဝဲၤကွာ်လီၤမးနီၤ. ပှၤမ့ၢ်တဲဝဲဒၣ်ကတိၤလၢကဒုးလီၤပှီၢ်သုးမီၤစိရိၤန့ၣ် အလီၤတဲာ်ဝဲဒၣ်လၢ military industry complex အဝဲန့ၣ်လီၤတဲာ်ဝဲဒၣ်လၢပှၤဆါအီၣ်တၢ်စုကဝဲၤသ့ၣ်တဖၣ်န့ၣ် အမုၢ်ကျိၤဝဲၤကွာ်အစုပူၤ အဝဲအကုပူၤမးနီၤ. အဃိန့ၣ် နမ့ၢ်သူလၢ နမ့ၢ်တဲလၢနကဒုးလီၤပှီၢ်သုးမီၤစိရိၤန့ၣ် အဝဲန့ၣ် နကဲထီၣ်ဝဲဒၣ်ပှၤဆါအီၣ်မုၢ်တၢ်စုကဝဲၤသ့ၣ်တဖၣ်န့ၣ် စုနၢခီၣ်နၢ အဝဲန့ၣ် ခီမီန့ၣ် နလီၤတဲာ်ဝဲလၢပှၤဆါအီၣ်တၢ်စုကဝဲၤသ့ၣ်တဖၣ်န့ၣ် အကုပူၤ အကုပူၤဃ့ၢ်ပူၤလၢအဘၢပူၤ မ့မ့ၢ်လၢနမ့ၢ်တဲလၢ နကအိၣ်သကိးအီၣ်သကိးဒီးကီၢ်ပယီၤလၢ federal Burma လၢနကမၤဝဲဒၣ် အဝဲ democracy Burma လၢနကသူၣ်ထီၣ်ကီၢ်ပယီၤန့ၣ် ကဘၣ်မ့ၢ်လၢကမျၢၢ်ပၢပာ်သနူန့ၣ် နလီၤတဲာ်ဝဲဒၣ်လၢ peace industry complex အဝဲန့ၣ် လၢပှၤမၤအီၣ်ဝဲဒၣ်တၢ်မုၢ်တၢ်ခုၣ် မုၢ်ကျိၤဝဲၤကွာ်အစုပူၤမးနီၤ. အဝဲန့ၣ် အဃိန့ၣ် ပှၤကညီတၢ်ဂ့ၢ်န့ၣ် အကတၢၢ်တသ့ဘၣ် မ့ၢ်လဲၤဝဲဒၣ်လၢ federal Burma democracy Burma ဒီး overthrow ဝဲဒၣ် military န့ၣ် အကတၢၢ်တသ့ဘၣ်ဝဲန့ၣ် မၤလၢဖိကၠိလံၤကၠိန့ၣ် အဝဲန့ၣ် မ့မ့ၢ်လၢ မ့မ့ၢ်တဲအသးလၢပှၤခရံာ်ဖိတဲတကစၢ်ခရံာ်ဟဲက့ၤလီၤတဘျုးဘျီဒၣ်ဂီၢ် ဒီးနမ့ၢ်တဲအသးလၢပှၤဘါသီခါဒီး နဟဲကတၢၢ်ထီၣ်ချုးတဘျုးဘျီဒၣ်ဝဲန့ၣ် အဃိန့ၣ် လၢပှၤကညီတၢ်အိၣ်သးဖီခိၣ်ခဲခဲန့ၣ် အမ့ၢ်လဲၤဝဲဒၣ်လၢ အ့ၣ်မး အ့ၣ်ကျဲန့ၣ် ပတဲမးလၢကးဒိၣ် ကးခီၣ်ထံးအကျဲမးနီၤ ပှၤကညီတၢ်လဲၤကျဲန့ၣ် စးထီၣ်လၢကးဒိၣ်လီၤမး ဟဲလၢခံမးဟဲကဲထီၣ်က့ၤလၢခးကဝီၤမး အဃိန့ၣ်ဒီး ခဲခဲန့ၣ် ပှၤကညီတၢ်အိၣ်သးန့ၣ် ခါဆူညါန့ၣ် ပတဲလီၤတံၢ်တသ့ဘၣ် ခီဖျိလၢပှၤလဲၤဝဲလၢခးကဝီၤအဃိန့ၣ် အဃိန့ၣ် နီၣ်ဂံၢ်တၢ နီၣ်ဂံၢ်ခံ နီၣ်ဂံၢ်သၢရၢန့ၣ် အဝဲလွံၢ်ရၢ ပှၤတဒူၣ်အံၤခါဆူညါခးလိာ်သးသ့ မ့ၢ်ဧါ ကနဲနီၣ်ဂံၢ်ခံကဒဲကဒဲန့ၣ်ခးလိာ်သးသ့ နီၣ်ဂံၢ်တၢန့ၣ်ကဒဲကဒဲခးလိာ်သးသ့ နီၣ်ဂံၢ်သၢန့ၣ်ကဒဲကဒဲန့ၣ်ခးလိာ်သးသ့ နကနီၣ်ဂံၢ်လွံၢ်ဒီးကဒဲကဒဲဒီးဝဲ ခဲခဲန့ၣ် ယါလိာ်သးလံမး အဃိန့ၣ်ဒီး အဝဲန့ၣ် ပှၤကညီတၢ်အိၣ်မူန့ၣ် အဝဲကဘၣ်အူတရံးဝဲဒၣ်လၢ အဝဲလဲၣ် တၢ်နီၣ်ဂံၢ်တၢဂ့ၤသၢလွံၢ်လၢအူတရံးဝဲလီၤ အဝဲန့ၣ် ပှၤကညီတၢ်အိၣ်သးမးနီၤ အဝဲန့ၣ် အမ့ၢ် ပှၤကညီန့ၣ် မ့ၢ်တလဲၤက့ၤဝဲလၢကးဒိၣ်လၢ တၢ်ပၢၢ်ဆၢတၢ်လဲၤကျဲခီၣ်ထံးဘၣ်န့ၣ် ပှၤကညီတၢ်အိၣ်မူန့ၣ် တထူၣ်ဖျဲးထီၣ်လၢ ဘၢဖးဒိၣ်တဖျၢၣ်ပူၤနီတဘျီလီၤ အဝဲန့ၣ် ကဘၣ်အိၣ်ဒ်လဲၤလဲၤက့ၤက့ၤလဲၤလဲၤက့ၤက့ၤလီၤ. ဘၣ်မနုၤလဲၣ် ပဘၣ်နၢ်ပၢၢ်လၢ တၢ်လၢမ့ၢ်အီၤလဲၣ်န့ၣ် အတအိၣ်လီၤကၠိဘၣ် မ့ၢ်အီၤလဲၣ်တအိၣ်လီၤကၠိဘၣ် ဒီးလၢခံန့ၣ် တၢ်ဆီတလဲကအိၣ်လီၤ. အဒိပတာ်လီၤ ခဲခဲ NUG မ့ၢ်နၢၤဒၣ် NUG တအိၣ်လီၤကၠိဘၣ် နဆိကမိၣ်လဲၣ်. NUG မ့ၢ်နၢၤဒၣ် NUG န့ၣ် ကန့ၢ်ဘၣ်ဆိဒီးကမီၤ အကတၢၢ်လွံၢ်နံၣ်ဧါဃိးနံၣ်ဧါလီၤန့ၣ် တၢ်လွံၢ်နံၣ်ဃိးနံၣ်န့ၣ် ကနဲအခးလူၤတဲဝဲဒီး မတၤဒုမတၤဒုမတၤဒု တၢ်ဆၢကတီၢ်လၢာ်လံ. အကလဲၤတဲန့ၢ်နၤ တၢ်ဂ့ၢ်လၢ federal မနုၤန့ၣ် တတဲဝဲဘၣ်အံၤတဲနၤ တၢ်လၢတၢ်စိတၢ်ကမီၤန့ၣ် ပှၤဃာ်သးပှၢ်တဲဝဲဒၣ်လၢစ့န့ၣ် နဟ့ၣ်လီၤပှၤဝံၤလီၤ ကဲထီၣ်ဂုၢ်သီ, တၢ်စိတၢ်ကမီၤန့ၣ် နဟ့ၣ်လီၤပှၤဝံၤလီၤန့ၣ် ပှၤကဲထီၣ်နစီၤပၤ နဘၣ်ဘါအီၤ. အဝဲန့ၣ်မ့ၢ်တၢ်ကတိၤတဖျၢၣ်လၢယတိၢ်နီၣ်ဂၤတုၤလၢယသံလီၤမး. အဃိန့ၣ် အဝဲန့ၣ် ပဘၣ်သ့ၣ်ညါဝဲန့ၣ်, အဝဲန့ၣ်မ့ၢ်တၢ်တခါလၢပဘၣ်သ့ၣ်ညါ အဝဲန့ၣ် ပမ့ၢ်တသ့ၣ်ညါအီၤဒုဒီး ပဘၣ်နာ်ဘၣ်ဖှီၣ်လီၤစိၤယဲလီၤမး. ပမ့ၢ်အိၣ်လၢနီၣ်ဂံၢ်တၢခံသၢလွံၢ်ဒီး တၢ်လဲၤကျဲလၢ ခးကဝီၤန့ၣ် လီၤစိၤလီၤ. တမံၤတမံၤလီၤစိၤလီၤ. အဝဲန့ၣ်မ့ၢ်တၢ်တခါလၢ အဲၣ်ဒိးတဲအါထီၣ်ကဒါဖဲနီၤ. မ့မ့ၢ်လၢနမ့ၢ်လဲၤလၢထံသဘျ့ကီၢ်သဘျ့ဒီး တဘျီဘျီဒီးကထူၣ်ဖျဲးလီၤလီၤတံၢ်လၢအဝဲန့ၣ် နဃုကျဲဟးထီၣ်မး, နဃုကျဲဟးထီၣ်လီၤ. နဃုကျဲဟးထီၣ် နကျဲဃုကျဲထူၣ်ဖျဲးထီၣ်, အဝဲန့ၣ်နကထူၣ်ဖျဲးဘၣ်တဘျီဘျီတခီ, အမ့ၢ်ယထဲမီဒီးယတဲတဘၣ်ဘၣ်. ဘၣ်ဆၣ်သနာ်က့ ယၤဒီးထံသဘျ့ကီၢ်သဘျ့ဒီး ယတဲဝံၤလံ, ပှၤမၤဂဲၤလိာ်ထံသဘျ့ကီၢ်သဘျ့ဒီး အစှၤကတၢၢ်နံၣ် 20 လီၤ. အဃိန့ၣ် ခဲ 2025 မ့ၢ်ဧါ, ပှၤမ့ၢ်စးထီၣ်ဝဲလၢ 2025 န့ၣ် ဘၣ်သ့ၣ်သ့ၣ်လၢ 2045 မး နကထံၣ်ဘၣ်မိၢ်လၢမိၢ်ပှၢ်လီၤန့ၣ်. အဃိန့ၣ် အဝဲန့ၣ် ပဘၣ်သ့ၣ်ညါဝဲဒၣ်ဝဲန့ၣ်, မၤမ့ၢ်သ့မး မၤမ့ၢ်တသ့ဘၣ်န့ၣ်, ဒ်သိးစီၤစူဒၣ်န့ၣ် တပျုာ်ဝဲနံၣ် 50 မး. အဃိန့ၣ် ပှၤကညီန့ၣ် မ့ၢ်စး ထံသဘျ့လၢ 2025 ဒီး ထံသဘျ့ကီၢ်သဘျ့လၢ 2025 မ့ၢ်ဧါ, တၢ်မ့ၢ်ယံာ်ထဲသိးစီၤစူဒၣ်န့ၣ် မ့ၢ်ယံာ်ဝဲနံၣ် 50 န့ၣ် လၢခါဆူညါန့ၣ် 2070 မးန့ၣ် အဝဲန့ၣ် ကထံၣ်ဘၣ်ထံသဘျ့ကီၢ်သဘျ့လၢလီၤတံၢ်လီၤဆဲးမး. အဝဲန့ၣ်တခါ နာ်က့ မ့မ့ၢ်လၢထံသဘျ့ကီၢ်သဘျ့ နမ့ၢ်ဘိးဘၣ်ရၤလီၤဒုး နမၤသ့မး, နဘိးဘၣ်ရၤလီၤဒုး အဝဲနမၤ ကွၢ်တဘျီလၢ်လၢ်လၢနကွၢ်တၢ်အိၣ်သးဖီခိၣ် နမၤသ့ဘၣ်ဆၣ်သနာ်က့ နဘိးဘၣ်ရၤထံသဘျ့ကီၢ်သဘျ့ဝံၤန့ၣ် လၢပှၤကညီတၢ်အိၣ်သးဝဲန့ၣ် တၢ်ကပာ်ပနီၣ်နၤ လီၤတံၢ်လီၤဆဲးန့ၣ် တအိၣ်ဘၣ်. မ့ၢ်ဝဲနာ်က့ အိၣ်တက့ၢ်တခီလီၤအဃိန့ၣ်ဒီး နကန့ၢ်ဘၣ်တၢ်သဘျ့လီၤတံၢ်လီၤဆဲး လၢတၢ်ကပာ်ပနီၣ် ကလီၤကီလၢ recognition တတိၢ်အံၤန့ၣ် recognition ဝဲလၢအိၣ်ယမၤ plan အဝဲန့ၣ် လၢ recognition တတိၢ်အံၤန့ၣ် တံာ်တာ်ဖးယံာ်နၤမး. နာ်က့အီၤန့ၣ် လဲၤမ့ၢ်တုၤဖဲ declaration န့ၣ် အဝဲန့ၣ်ဘၣ်တဲလၢ ဖးဃးဃ့လံမး, လၢနကန့ၢ်ဘၣ်လၢ နကန့ၢ်ဘၣ်ဝဲဒၣ် တၢ်ပာ်ပနီၣ်လီၤတံၢ်လီၤဆဲး န့ၢ်ဘၣ်လီၢ်ဆ့ၣ်နီၤလၢ UN ဒီး ယဆိကမိၣ်ဝဲတံာ်တာ်မး ဒ်တၢ်ဖးယံၤနဘၣ်ဂဲၤလီၤ, အစှၤကတၢၢ်န့ၣ် လဲၤမ့ၢ်တုၤမ့ၢ်နီၣ်ဂံၢ်ယဲၢ်န့ၣ် okay လီၤမး, ပှၤကညီဒီးမ့မ့ၢ်လၢပယီၤဒီး လ့တက့ၤတဟ့ၣ်ပှၤကညီ အထံသဘျ့ကီၢ်သဘျ့ဘၣ်အဃိန့ၣ် အိၣ်ဒၣ်နကဘၣ်မၤ declaration ဒီး နကစၢ်ဘၣ်မၤလီၤ, နကစၢ်ဘၣ်ဘိးဘၣ်ရၤတၢ်သဘျ့ဒ်သိးလၢ Kosovo မ့ၢ်ဂ့ၤ, ဒ်သိး Somaliland မ့ၢ်ဂ့ၤ နကဘၣ်မၤဒ်န့ၣ်မးလီၤ, ဒ်သိး Luna Dubas မၤဝဲဒၣ်န့ၣ်, မ့မ့ၢ်လၢနမ့ၢ်ခိးလၢတၢ်သးလီၤဖီခိၣ် ယဆိကမိၣ်ကဲသးသ့ဘၣ်ကီၢ်ပယီၤန့ၣ်, အဃိန့ၣ်ဒီး နာ်က့န့ၣ် နဘိးဘၣ်တၢ်သဘျ့ဝံၤလီၢ်ခံဒီး နကဘၣ်ဂဲၤလိာ်ဒံးဒီး ဒ်သိးတၢ်ပာ်ကမျၢၢ်နၤန့ၣ် ကတံာ်တာ်မး, အဃိန့ၣ်ဒီး မ့ၢ်ယံာ်ယါသိး စီၣ်စူဒါဒီး နံၣ် 50 မး, နာ်က့မ့ၢ်ယံာ်ယါသိး Norway, Norway န့ၣ် ဂဲၤလိာ်က့ၤတၢ်သဘျ့န့ၣ် တံာ်တာ်ဝဲနံၣ် 100 မး, အဃိန့ၣ် ပှၤကညီဒၣ်န့ၣ် မ့ၢ်တံာ်တာ်ဝဲနံၣ် 100 ဒီး အဒိ မ့ၢ်တံာ်တာ်ဝဲနံၣ် 100 မ့ၢ်စးထီၣ်ဝဲဖဲ 2025 ဝဲန့ၣ်, မ့ၢ်တံာ်တာ်ဝဲနံၣ် 100 ဆိုရင် အကကဲထီၣ်ဝဲ 2125 မးမး အဝဲန့ၣ် ကီၢ်သူလ့ၤန့ၣ် အဝဲတၢ်ပာ်ပနီၣ်လီၤတံၢ်လီၤဆဲးဖိ, အနံၣ် 2125 မးနီၤ, 125 ဒီး အနံၣ် 2125 ဒီး မ့ၢ်ယၤဒီးယ retire လံမး ယအိၣ်ဘှံးအိၣ်သါလံ. အဃိန့ၣ် အဝဲန့ၣ်ဒီး မ့မ့ၢ်လၢထံသဘျ့ကီၢ်သဘျ့အီၤဒီး ပတဲအီၤသ့မး မ့ၢ်လၢဝဲအိၣ်ဒီးဒိတဲာ်ဒီဒူၣ်ဒီထၢမး, မ့မ့ၢ်ယသိးလၢပှၤလဲၤယသိးလၢ federal မ့ၢ်ဂ့ၤ, ပှၤကဆီတလဲဝဲဒၣ် democracy, military ပှၤကဆီတလဲဒၣ်ဒီး အဒိတဲာ်အိၣ်က့မး, မ့မ့ၢ် federal တဖျၢၣ်ဒီး အဒိတဲာ်တအိၣ်ဘၣ်. မ့ၢ်လၢကီၢ်ဟီၣ်ချၢဒီဘ့ၣ် ပှၤဖီၣ်တၢ်စု ပှၤဒုးတၢ်လၢ federal တအိၣ်နီတဘ့ၣ်ဘၣ်ဟီၣ်ချၢအံၤန့ၣ်, အဝဲအဒိတဲာ်တအိၣ်ဘၣ်တခါန့ၣ် ဟ့ၣ်ဒိတဲာ်တဘၣ်ဘၣ်. မ့မ့ၢ်လၢထံကီၢ်တနီၤလၢအဆီတလဲက့ၤသးလၢ democracy ဒ်အိၣ်မး, အဃိန့ၣ် ယသိးလၢပဝဲပတဲလဲၣ်, တၢ်ဒီးကီၢ်အ့ရှါတနီၤနီၤ ယသိး Indonesia မ့ၢ်ဂ့ၤ, Cambodia မ့ၢ်ရၢန့ၣ် လၢပူၤကွံာ်န့ၣ် လဲၤဝဲလၢသုး, လဲၤဝဲလၢ dictatorship န့ၣ် ဆီတလဲက့ၤသးအိၣ်မး, နာ်က့ထံကီၢ်လၢတဆီတလဲသးဘၣ်ဒီး အိၣ်က့လီၤမး တၢ်ဒ်ဒီး, ယဆိကမိၣ်မ့မ့ၢ်လၢနဆီတလဲဝဲကီၢ်ပယီၤလၢ democracy ဆူ သုးခီမီသုးအိၣ်ဝဲလၢလီၢ်ခံဒီး democracy ဟ့ၣ်က့ၤတၢ်စိတၢ်ကမီၤလၢကမျၢၢ်န့ၣ် ဘၣ်သ့ၣ်အိၣ်သ့မး, အကဲသးသ့မး, တၢ်မၤကဲသးဆံးဆံးမီဒီးတဲတဘၣ်ဘၣ်, ဝဲန့ၣ်ဝဲန့ၣ်တခါမးဝဲန့ၣ်, မ့မ့ၢ်လၢ federal ဒီး ဟီၣ်ချၢဒီးဒိတဲာ်တအိၣ်ဘၣ်ယၤဒီးတဲတဘၣ်ဘၣ်, ဟီၣ်ချၢပှၤဒုးတၢ်လၢ federal တအိၣ်နီတဒူၣ်ဘၣ်ဒီး, ပှၤဒုးတၢ်လၢ federal တအိၣ်ဘၣ်အဃိန့ၣ်ဒီး ဟ့ၣ်ဒိဟ့ၣ်တဲာ်တဘၣ်ဘၣ်. မ့မ့ၢ်လၢ dictatorship ဒီးပှၤအမဲရကၤဟးမၤလီၤပှီၢ်ဝဲဒၣ်အိၣ်မး Saddam Hussein သ့ၣ်, ဒ်သိး Gaddafi အဝဲဒၣ် Libya သ့ၣ်ဝဲန့ၣ်, အမဲရကၤလဲၤမၤလီၤပှီၢ်ဝဲ, ဒ်သိး Taliban သ့ၣ် နာ်က့အမဲရကၤမၤလီၤပှီၢ်နာ်က့ democracy န့ၣ် ကမျၢၢ်ပၢပြးသနူန့ၣ် တမ့ၢ်လၢအတၢ်ကဲထီၣ်အဝဲဒၣ်အမျးကယၤပှဲၤပှဲၤယၤကဲထီၣ်တက့ၢ်တခီယလီၤကွၢ်, ဒီးဖဲအပူၤကွံာ်အံၤန့ၣ် ဒ်သိးပှၤဒုးလီၤပှီၢ်ဝဲဒၣ် Assad, Assad ဘၣ်စံၣ်နာ်က့ ကန့ၣ်န့ၣ်, အဝဲန့ၣ် democracy hybrid နာ်က့န့ၣ် အကလဲၤဝဲတက့ၢ်တခီလီၤမး, ကီၢ်ပယီၤနာ်က့ဆိကမိၣ်အကလဲၤတက့ၢ်တခီလီၤတၢ်အိၣ်သးန့ၣ်. အဃိန့ၣ် အဝဲဘၣ်ဃးလၢပှၤကညီတၢ်အိၣ်သးဝဲန့ၣ် ပဘၣ်သ့ၣ်ညါဝဲ တၢ်ခါယအဲၣ်ဒိးတဲမးမးလၢပှၤကညီဖိန့ၣ် အလီၤတဲာ်လၢတၢ်လွံၢ်ခါကိာ်ပူၤဒီး ပှၤကညီတၢ်န့ၣ် အစံၣ်ဘှ့ဘှီဝဲအဃိန့ၣ်မးနီၤ. အဃိန့ၣ် ပကထံၣ်ဘၣ်လၢ ပှၤကညီလၢကဲသုးမ့ၢ်ဂ့ၤန့ၣ် ကအိၣ်ဝဲဒၣ်လၢတၢခံသၢခါကိာ်ပူၤခဲလၢာ်လီၤ. ဒီးပှၤလၢမ့ၢ်တအိၣ်တၢခံသၢဘၣ်ဒီးအိၣ်လၢတၢ်ချၢလီၤ. ဒ်သိးယၤဒီးလူၢ်တၢ်ချၢန့ၣ် ပူၤဝဲန့ၣ်ဂီၢ်န့ၣ် အဃိန့ၣ် အဝဲန့ၣ်မ့ၢ်တၢ်တခါလၢပဘၣ်သ့ၣ်ညါမး, တၢ်လၢထံရူၢ်ကီၢ်သဲးန့ၣ် မ့ၢ်တသ့ၣ်ညါဘၣ်န့ၣ် နမၤလဲၤလိာ်နံၣ် 1000 န့ၣ် အလဲၤတုၤနီတဘျီဘၣ်. အဃိပှၤကညီ case န့ၣ် ပှၤကညီတၢ်ဂ့ၢ်န့ၣ် ဖးကီညါမး, နမ့ၢ်က့ၤမၤလၢ full integration ပယီၤမ့ၢ်အ့ၣ်လိာ်သးဒီး ကဲတၢ်ဂ့ၢ်ကီအံၤလီၤ. မ့မ့ၢ်လၢပယီၤမ့ၢ်တအ့ၣ်လိာ်သးဘၣ် ပယီၤမ့ၢ်ဃူမ့ၢ်ဖိး ဒုးနက့ၤမၤသကိးတၢ်ဒီးပယီၤဃူဖိးဘၣ်န့ၣ် တကဲတၢ်ဂ့ၢ်ကီအံၤဘၣ်န့ၣ်, ဒ်သိးပှၤလဲၤလၢထံကီၢ်ဒ်သိး Norway သ့ၣ် Sweden သ့ၣ် Denmark သ့ၣ် ထံကီၢ်ဒ်န့ၣ် အတအ့ၣ်လိာ်သးဘၣ်န့ၣ် အတအ့ၣ်သးလီၤ လဲၤအိၣ်လၢထံကီၢ်အဘၣ်ဂီၢ်လီၤမး. အဝဲအအ့ၣ်လိာ်သးမ့ၢ်အိၣ်နာ်က့ အကခးသံခးဝီလိာ်သးတအိၣ်ဘၣ်မး. ဒ်သိးယိၤကီၢ်နာ်က့သ့ၣ် အအ့ၣ်လိာ်သးမ့ၢ်အိၣ်နာ်က့ ဒ်သိးယိၤကီၢ်နာ်က့န့ၣ် သုးဟံးတၢ်စိတၢ်ကမီၤတလီၢ်လီၢ်လီၤ. နာ်က့န့ၣ် လၢပတီၢ်လၢကဒုးလိာ်သးယၤလိာ်သးကမၤသံမၤဝီသးတအိၣ်က့ဘၣ်. မၤသံလိာ်သးတအိၣ်က့တစဲးတမှဲၤနာ်က့ တဒ်သိးကီၢ်ပယီၤမး ပယီၤဒုးပှၢ် မၤတဘျီဘျီနးရၣ် အဝဲမၤသံမၤဝီလိာ်သး. အဃိန့ၣ် ဒ်သိးယိၤကီၢ်န့ၣ် ပှၤမ့ၢ် သုးမ့ၢ်ဟံးတၢ်စိတၢ်ကမီၤနာ်က့ဒီး အဝဲတဒူၣ်အအိၣ်စိာ်သး စိာ်သးလီၤဒီးကျဲၤကယီကယီကယီလၢ အိၣ်ညါမးဝဲန့ၣ် ပယီၤကီၢ်ယါန့ၣ်တမ့ၢ်ဘၣ်နီၤ. ပယီၤကီၢ်န့ၣ် ကဲဝဲထံကီၢ်တဘ့ၣ်လၢ ပှၤတဒူၣ်လၢအတသ့ၣ်ညါတၢ်ဃၣ်တၢ်နၢၤဘၣ်. ပှၤတဒူၣ်လၢအတသ့ၣ်ညါတၢ်ဟ့ၣ်ဃၣ်တၢ်ဟ့ၣ်နၢၤယဲဘၣ်. အဝဲန့ၣ် ကဲဝဲထံကီၢ်တဘ့ၣ်လၢဖးနးယါမး. အဃိန့ၣ် ထံကီၢ်န့ၣ် နဘှီဝဲဘၣ်ကီဒိၣ်မး. အဃိန့ၣ် အဝဲန့ၣ် ဆူညါတခါ ယအဲၣ်ဒိးတဲဒီးတၢ်ဂ့ၢ်ဆူညါတခါဒီး ဘၣ်ဃးလၢဟီၣ်ခိၣ်ချၢန့ၣ် တၢ်ပၢတၢ်ပြးန့ၣ် ဘၣ်ဃးလၢခိၣ်နၢ်န့ၣ် ဟဲကျဲခံခါလီၤ. ဟဲဝဲဒၣ်လၢဃီသွါတခါဒီး ဟဲဝဲဒၣ်လၢ တဲဝဲဒၣ် ထံၣ်လိာ်သးခိၣ်သၣ်ဃံတခါ. အဃိန့ၣ် လီၤဆီဒၣ်လၢ democracy န့ၣ် တၢ်လၢ democracy ခိၣ်နၢ်သ့ၣ်တဖၣ်န့ၣ် ဟဲလၢထံၣ်လိာ်သးခိၣ်သၣ်ဃံလီၤ. နၤထံၣ်ယၤထံၣ်လီၤ. တဖိမ့ၢ်န့ၣ် အိၣ်တဆူလဲၣ် နၤတဖိယၤတဖိလီၤ. မ့ၢ်တကျၢၤဘၣ်ဒီးအကၢ် မ့ၢ်တကျၢၤဘၣ်ဒီးအဖှီၣ်လီၤ. အဝဲန့ၣ် democracy ထံကီၢ်. အဝဲ democracy ထံကီၢ်န့ၣ် အါတက့ၢ်န့ၣ် ဟဲဝဲဒၣ်တၢ်လိၣ်လီၤ. ဖါထံအိၣ်ခံဒူၣ်သၢဒူၣ် နၤတဖိယၤတဖိ, ပှၤလၢန့ၢ်ဘၣ်တၢ်ခၢၣ်သးတဂၤဒီး န့ၣ်ကဲထီၣ်လံနၤ, မ့ၢ်တန့ၢ်ဘၣ်တဂၤဘၣ်ဒီး ဘၣ်အိၣ်ဃဲၤလီၤ. အဃိနာ်က့ democracy ထံကီၢ်န့ၣ် ဘၣ်သ့ၣ်ညါလၢ နကဘၣ်သ့ၣ်ညါတၢ်ဃၣ်တၢ်နၢၤ, နကဘၣ်တူၢ်လိာ်တၢ်ဃၣ်တၢ်နၢၤ, တဘျီတခီၣ်နဘၣ်သ့ၣ်နကနၢၤလၢတၢ်လံၣ်တၢ်လီဖီခိၣ်, တဘျီတခီၣ်န့ၣ် နကဃၣ်လၢတၢ်လံၣ်တၢ်လီဖီခိၣ်, နကဘၣ်နၢၤ နကဘၣ်တူၢ်လိာ်, နမ့ၢ်နၢၤလၢတၢ်လံၣ်တၢ်လီဖီခိၣ်ဒီး နဘၣ်တူၢ်လိာ်, နမ့ၢ်ဃၣ်လၢတၢ်လံၣ်တၢ်လီဖီခိၣ် နဘၣ်တူၢ်လိာ်လီၤ. အဝဲန့ၣ် တၢ်လၢထံရူၢ်ကီၢ်သဲးန့ၣ် အကဆှီ ဝၤကဆှဲကဆှီတအိၣ်နီတဘျီဘၣ်. အဘၣ်အဘၣ်သ့အသူၣ်သုမၤကျါအိၣ်ထီဘိလီၤ. တၢ်လၢပှၤဂဲၤထံဂဲၤကီၢ်န့ၣ် ဒ်သိးပှၤမၤမုၢ်ကျိၤဝဲၤကွာ်တခါလီၤမး. အဝဲန့ၣ် အဝဲခီမီ နမ့ၢ်ချုးခိၣ်အီၣ်ခိၣ် ချုးခီၣ်အီၣ်ခီၣ်ယ့ၣ်လီၤ, မ့ၢ်ချုးတဘၣ်အီၣ်တဘၣ် မ့ၢ်ချုးတၡိအီၣ်တၡိယ့ၣ်လီၤ. အဝဲန့ၣ် ထံရူၢ်ကီၢ်သဲးဒီး မုၢ်ကျိၤဝဲၤကွာ်န့ၣ် မ့ၢ်တၢ်တခါဃီလီၤ. နမ့ၢ်န့ၣ် နဘၣ်ပြၢလိာ်သးလၢတခါအံၤ, အဝဲန့ၣ်ဘၣ်ဃးလၢ democracy ထံကီၢ်ဝဲန့ၣ်. အဃိန့ၣ် ကီၢ်ပယီၤန့ၣ် နကလဲၤပၢလၢ democracy ထံကီၢ်န့ၣ် အကဲအသးတညီဘၣ်မနုၤလဲၣ်, အတကဲပှၤတဒူၣ်လၢ အသ့ၣ်ညါတၢ်ဟ့ၣ်ဃၣ်တၢ်ဟ့ၣ်နၢၤဘၣ်. အဝဲတဒူၣ်မ့ၢ်နၢၤ အဝဲတဒူၣ်သးတမုာ်ဘၣ်, အဝဲတဒူၣ်မ့ၢ်ဃၣ် အဝဲတဒူၣ်သးတမုာ်ဘၣ်. အဃိန့ၣ် အကတၢၢ်တသ့ဘၣ်. အဝဲန့ၣ် ကီၢ်ပယီၤအဂီၢ်န့ၣ် အဃိန့ၣ် ကီၢ်ပယီၤ democracy န့ၣ် နတလိၣ်ဆိကမိၣ်န့ၣ် ဆိကမိၣ်ဆါကလီၢ်ခိၣ်နူာ်ဖိ. နာ်က့မ့မ့ၢ်လၢနမ့ၢ်မၤအီၣ်မုၢ်ကျိၤဝဲၤကွာ်လၢ democracy ဒ်သိးအမဲရကၤန့ၣ် သူဝဲဒၣ် democracy လၢ soft power, soft weapon, တၢ်စုကဝဲၤလၢကပုာ်, တၢ်စုကဝဲၤလၢ အဝဲဒၣ် တလဲၤလၢနမၤသံပှၤန့ၣ် အသွံၣ်တလီၤဘၣ်မး. အဝဲန့ၣ် အမဲရကၤန့ၣ်သူဝဲဒၣ်တခါန့ၣ် ပာ်မး. အဝဲန့ၣ် ယတဲဘၣ်ဃးလၢ အဝဲန့ၣ် ခိၣ်နၢ်န့ၣ်ဟဲလၢ ခိၣ်နၢ်လၢဟဲလၢတၢ်ထိၣ်ထံးလိာ်သးခိၣ်သၣ်ဃံ, နကကဲထီၣ်ခိၣ်နၢ်တဂၤန့ၣ် နမ့ၢ်အိၣ်လၢ democracy ထံကီၢ်န့ၣ် နဘၣ်ထိၣ်ထံးခိၣ်သၣ်ဃံလီၤဝဲန့ၣ်. နခိၣ်သၣ်ဃံမ့ၢ်ကျၢၤဒီး နဂံၢ်မ့ၢ်ဆူၣ်ဒီး နန့ၢ်ဘၣ်လီၢ်ဆ့ၣ်နီၤလီၤ. နခိၣ်သၣ်ဃံမ့ၢ်တကျၢၤဘၣ် နဂံၢ်မ့ၢ်တဆူၣ်ဘၣ်ဒီးနဖျိးလီၤ. အဝဲန့ၣ် ခိၣ်နၢ်လၢဘၣ်ဃးလၢဟဲလၢ democracy အဝဲန့ၣ်. အဃိန့ၣ် အဝဲမ့ၢ်က့ၤကဒါလၢပှၤကညီတၢ်ဂ့ၢ်ဒီး အဝဲပှၤကညီတၢ်ဂ့ၢ်န့ၣ် တမ့ၢ် democracy ဘၣ်. ရှဲရှဲလီၤဝဲန့ၣ် ပှၤကညီတၢ်ဂ့ၢ်ဒီး ပဒိၣ်ပပှၢ်ဒိၣ်ဝဲ အိၣ်လၢတၢ်ကရၢကရိလဲၣ်လဲၣ်လီၤ. ပတဲတၢ်ကတိၤလၢလၢာ်မးနီၤ. အဝဲန့ၣ် ခိၣ်နၢ်လၢဂၤဒူၣ်န့ၣ် ဟဲလၢဃီသွါ, နဘၣ်ထီၣ်ဃီသွါ. အဝဲန့ၣ် တဝဲန့ၣ် တဟဲလၢထိၣ်ထံးခိၣ်သၣ်ဃံဘၣ် ဟဲလၢထီၣ်ဃီသွါဒီး နစးထီၣ်လၢနီၣ်ဂံၢ် 1 ဖဲန့ၣ်, နီၣ်ဂံၢ် 1 နီၣ်ဂံၢ် 2 မ့ၢ်နီၣ်ဂံၢ် 2 နီၣ်ဂံၢ် 3 ဖဲ, နီၣ်ဂံၢ် 3 နီၣ်ဂံၢ် 4 ဟီလီၤ, နီၣ်ဂံၢ် 5 နီၣ်ဂံၢ် 6 တုၤလၢနီၣ်ဂံၢ် 6 ဘျီဒီး န့ၢ်ဘၣ်လီၢ်ဆ့ၣ်နီၤလံ. အဃိန့ၣ် နဘၣ်စးထီၣ်ထီၣ်လဲလီၤ. ခီမီစံးဒ်န့ၣ် နကကဲဘၣ်ခိၣ်နၢ်တဂၤန့ၣ် နဘၣ်စးထီၣ်ကဲဆိလၢပှၤပျဲၢ်ခီၣ်ထံးတဂၤလီၤ. ဘၣ်သ့ၣ်နကဘၣ်ဖီန့ၢ်ဆိပှၤမ့ၢ် နကဘၣ် အဝဲ ဘိန့ၢ်ပှၤထံချီ နဘၣ်ချီန့ၢ်ပှၤထံချီ, မ့ၢ်နကဘၣ်ဝံန့ၢ်ပှၤထၢၣ် နကဘၣ်မၤတခါခါလီၤမး. နကဘၣ်စးထီၣ်တၢ်ခီၣ်ထံးမး နကထီၣ်တဆီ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 မး. နထီၣ်ဒီး ပှၤတနီၤဒီးထီၣ်လၢအိၣ်ဘၣ်စၢၤ, လၢနထီၣ်အခါန့ၣ် နဘၣ်သ့ၣ်ညါပှၤအိၣ်ဘၣ်စၢၤလၢနဖီခိၣ်နအိၣ်လံ. ပှၤလၢအိၣ်ဘၣ်စၢၤလၢနီၣ်ဂံၢ် 5 အိၣ် နီၣ်ဂံၢ် 4 အိၣ် နာ်က့တဘျီတခီၣ်ဒီး လၢနဘူၣ်ဂ့ၤတီၢ်ဘၣ်လၢနစုကံၢ်တိၤဟဲဖီခိၣ်ဒီး ပှၤတနီၤထီၣ်တုၤလၢနီၣ်ဂံၢ် 5 လံဒီး ဆိးက့သံလီၤဆူဘၣ်အိၣ်တနီၤယံၤ တဘျီခီၣ်ဒီးထီၣ်တုၤလၢနီၣ်ဂံၢ် 5 လံဒီး ဝံထီၣ်ထၢၣ်ဒီးထွဲဆူဘၣ်လွဲလီၤမးပံာ်အိၣ်ဒိၣ်ဒီးန့ၣ်, နာ်က့တဘျီတခီၣ်ဒီး ခီဖျိလၢနဖံးတၢ်မၤတၢ်ဂ့ၤအဃိဒီး ခီဖျိပှၤအဲၣ်ဘၣ်နၤအဃိဒီး နမ့ၢ်ဟဲထီၣ်ဒီးပှၤနီၣ်ဂံၢ်တဖၣ်အံၤပျဲနၤ ပျဲနလီၢ်ဝဲက့ၤမးန့ၣ်, ခီမီန့ၣ် ဟဲထီၣ်ဖဲနီၣ်ဂံၢ် 2 ဒီး နီၣ်ဂံၢ်တုၤလၢနီၣ်ဂံၢ် 3 လီၤ, နီၣ်ဂံၢ် 3 အီၤဒီး မၤဖိ မ့ၢ်သူၣ်ဘီၣ်သးစၢ်ဒီး ဟ့ၣ်ဂံၢ်ဘါဝဲန့ၣ် ထီၣ်ဒၣ်ဝဲ ပှၤဒုးထီၣ်နၤလၢနီၣ်ဂံၢ် 4 တအိၣ်က့ၤ, ယန့ၣ် နာ်က့တဘျီတခီၣ်န့ၣ် တုၤလၢနီၣ်ဂံၢ် 4 အဂီၢ်ဒီး နီၣ်ဂံၢ် 4 နီၤ ဟ့ၣ် ပှၤတဂၤဒီးကထီၣ်လၢယမဲာ်ညါဒီးသ့ဝဲလၢဒီး နီၣ်ဂံၢ် 4 နီၤ ထူတံၢ်လီၤတဲာ်နၤ ထူတံၢ်ဖျိးနၤတုၤလၢတၢ်ဖီလာ်နၤသ့ယံာ်လီၤမး, အဝဲန့ၣ်ဃီသွါ, အဝဲန့ၣ် အဃိန့ၣ် ယသးဝဲပှၤကညီတၢ်အိၣ်သးခဲခဲန့ၣ် ပမ့ၢ်ကွၢ်န့ၣ် ခိၣ်နၢ်န့ၣ်ဟဲလၢဃီသွါခဲလၢာ်လီၤ, အယသးတရူးကီၢ်န့ၣ်ဟဲလၢဃီသွါ, ယသးအမဲရကၤန့ၣ် ဟဲဝဲဒၣ်လၢ အဝဲန့ၣ် ထိၣ်ထံးခိၣ်သၣ်ဃံ တၢ်ထိၣ်ထံးခိၣ်သၣ်ဃံန့ၣ်ဒွးဘၣ်လီၤယၤ, မ့ၢ်ယသးအမဲရကၤကကဲဘၣ်ကီၢ်ခိၣ်ဒီးတဲတထံၣ်န့ၣ် မ့ၢ်ယတဲတပှၢ်တၢၢ်ပှၤလၢအဂၤဒ်အုၣ်လၢာ်ကၠီပျီဒီး တဂ့ၤနီတကွဲး, နကနၣ်ဃီဒုးပှၢ် မုာ်တယုၢ်ယဲယၤမ့ၢ် တုၤလၢကဲထီၣ်ကီၢ်ခိၣ်လီၤ မၤတဂ့ၤလၢတၢ်စရီလီၤ, အဝဲန့ၣ်တမျိုး, အဝဲန့ၣ် democracy နကဘၣ်နၢ်ပၢၢ်တၢ်ပၢ်အံၤ, နမၤမၤထံရူၢ်ကီၢ်သဲး နမ့ၢ်တနၢ်ပၢၢ်တၢ်ပၢ်ဘၣ်န့ၣ် ဖးနး အဃိန့ၣ် ဝဲပှၤကညီတၢ်န့ၣ် ခီဖျိလၢပှၤကညီတၢ်န့ၣ် အဝဲန့ၣ် ပတဲမးလၢခဲခဲန့ၣ် ပှၤကညီတၢ်ကရၢကရိကီၢ်ခါဒဲးလီၤ စးလၢ KNU လီၤတုၤလၢဆံး ပဒုးဒၣ်လၢပှၤဒုးအိၣ်ထီၣ်ဝဲကီၢ်သူလ့ၤပဒိၣ်ခဲ ပှၤဒုးအိၣ်ထီၣ်ကီၢ်သူလ့ၤပဒိၣ်ခဲတခါဒီး ယသးလၢ KTLA ဒုးအိၣ်ဒီးအသီမး အသီနံၣ်ခံနံၣ်လီၤဒီး ပကတဲမးလၢ အလီၤတံၢ်လီၤဆဲးဒီးတဖျါဒံးဘၣ် အိၣ်ဒၣ်လၢ အဝဲ အလူၤ ပာ်ဖှိၣ်လိာ်သးဒီးမၤထီၣ်ဝဲန့ၣ် ပကဘၣ်ခိးကွၢ်လၢခါဆူညါ မ့ၢ်အကလဲၤလၢဃီသွါဒီး မ့ၢ်ကလဲၤယါလဲၣ်တဘၣ်ဘၣ်. မ့မ့ၢ်လၢယသးလၢ KNU န့ၣ်လဲၤဝဲလၢဃီသွါလီၤ. နမ့ၢ်ကၢ်သိး KNU န့ၣ် နကဘၣ်စးထီၣ်လၢကီၢ်ရ့ၣ်အကီၢ်ဆၣ် နကဘၣ်လဲၤဝဲတဆီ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 န့ၣ် နာ်က့အီၤဒီး ပှၤအိၣ်လၢနီၣ်ဂံၢ် 4 နီၣ်ဂံၢ် 5 ပှၤအိၣ်လၢနီၣ်ဂံၢ်တၢ်ဖီခိၣ်ဘၣ်အံၤဒီး ပှၤအိၣ်လၢနီၣ်ဂံၢ်တဒူၣ်အံၤအီၤဒီး နီၣ်ဂံၢ်တဒူၣ်အီၤဒီး တနီၤဒီးအဲၣ်ဘၣ်နၤဒီး နမ့ၢ်ထီၣ်တုၤနီၣ်ဂံၢ် 4 နတုၤနီၣ်ဂံၢ် 4 ပှၤနီၣ်ဂံၢ် 4 မ့ၢ်အဲၣ်ဘၣ်နၤဒီး ပှၤနီၣ်ဂံၢ် 4 ထီၣ်နၤတဘျီဃီဒီး နထီၣ်တဘျီဃီလၢနီၣ်ဂံၢ် 5 သ့က့ၤယါန့ၣ် နာ်က့ပှၤနီၣ်ဂံၢ် 4 မ့ၢ်တအဲၣ်ဘၣ်နၤဒီး မ့ၢ်ထူလီၤတဲာ်နၤဒီးသ့က့ၤလီၤ. အဝဲန့ၣ်ဃီသွါမး အဝဲန့ၣ် ခိၣ်နၢ်န့ၣ်ဟဲဝဲဒၣ်လၢဃီသွါတဒူၣ် ခိၣ်နၢ်န့ၣ်ဟဲဝဲဒၣ်လၢ ထိၣ်ထံးလိာ်သးခိၣ်သၣ်ဃံတဒူၣ်. အဃိန့ၣ်ဒီး အဝဲပှၤကညီတၢ်အီၤဒ်န့ၣ် ခိၣ်နၢ်န့ၣ်ကဟဲလၢဃီသွါ အဃိန့ၣ် နခိၣ်နၢ်လၢဃီသွါ နကဘၣ်စးလၢနညါဘီၣ်မးလီၤ ကိညါစဲးအံၤတဲသု. မ့မ့ၢ်လၢ ကဘၣ်စးထီၣ်လၢနနံၣ် 20 လၢန့ၣ် ဘၣ်ပိာ်လီၤနံၣ် 20 န့ၣ် ထီၣ်တဆီဆီ နသးနံၣ်ပှၢ်ထီၣ်လီၤဒီး နထီၣ်တသွါ သးနံၣ်ပှၢ်ဒီးထီၣ်သွါ ထီၣ်တသွါ မ့ၢ်ဧါ တၢ်ဃီသွါမ့ၢ်ဧါ. မ့မ့ၢ်လၢနနံၣ်အိၣ်လၢ 40 လံဘျီန့ၣ် ယတဲနၤ အဒိနသးနံၣ်မ့ၢ်အိၣ်လၢ 40 လံဘျီန့ၣ် နကဘၣ်စးထီၣ်ကဒါလၢနီၣ်ဂံၢ် 1 လၢအံၤန့ၣ် ယတဲနၤပှၤမၤတပ့ၢ်လၢၤဘၣ်တဘျီန့ၣ် နံၣ်အိၣ် 40 နကဘၣ်ဟးပျးဝဲခံ နကဘၣ်ဘိန့ၢ်ဝဲထံချီ ပှၤမၤတပ့ၢ်ကိးဂၤဒဲးဘၣ်တခါန့ၣ် လီၤဆီဒၣ်တၢ်ပှၤကညီတနီၤလၢမ့ၢ်အိၣ်ဘၣ်ကၠိအိၣ်ဘၣ်ကီၢ် မ့ၢ်ဖျိထီၣ် မ့ၢ်န့ၢ်က့ဝဲ bachelor ဖိ master ယၤ တၢ်ယုၢ်ယၤ ယနာ်ကလဲၤလၢနီၣ်ဂံၢ် 1 တကဘိန့ၢ်ဝဲထံချီဘၣ်န့ၣ် အတၢ်ဆိကမိၣ်တအိၣ်လၢၤဘၣ်ဒ်န့ၣ် အဝဲမၤဝဲတကဲလၢၤက့ဘၣ် ဒီးသးဒီးပှၢ်ထီၣ်လၢက့ အခိၣ်သၣ်ဆူၣ်ဝါလီၤလၢပှၤမၢကဲမၢကၠီမၤတပ့ၢ်တဒိၣ်ဘၣ်. အဃိန့ၣ်ဒီးအဝဲန့ၣ် အဃိန့ၣ်နာ်က့ဒီး မ့ၢ်အဲၣ်ဒိးကဲခိၣ်ကဲနၢ်ဒီး ကဘၣ်ထီၣ်လၢဃီသွါဒီး အမၤတပ့ၢ်အဃိန့ၣ် ပကထံၣ်ဘၣ်လၢပှၤကညီဖိလၢ အဖျိထီၣ်လံာ်ဖျိထီၣ်လဲၢ်လီၤဆိဒၣ်လၢ မ့ၢ်ဖျိလၢ bachelor မ့ၢ် master န့ၣ် ခီဖျိလၢဃီသွါအဃိန့ၣ် တအဲၣ်ဒိးမၤဃုာ်ဒၣ်လၢၤဘၣ် ထွဲလၢတၢ်ချၢဃံလီၤ. ဟးကဲထီၣ်က့ၤလၢသရၣ်ဂ့ၤ ဟးမၤက့ၤလၢတၢ်ကရၢကရိ ခီမီန့ၣ် ဟးလုၢ်အီၣ်က့ၤသးသမူလၢတၢ်ချၢဃံအါမး တၢ်သ့ၣ်တဖၣ်န့ၣ် မ့ၢ်ဃိလဲၣ် နကဘၣ်မၤလၢဃီသွါန့ၣ် တၢ်ဘၣ်တမုာ်ဘၣ်. ဃီသွါဒီးနကဘၣ်စးထီၣ်လၢ အခီၣ်ထံးဂၤန့ၣ်မ့ၢ်ဧါ ပှၤတနီၤဒုး အပတဲလၢအစှၤမး ပှၤမၤမုာ်လၢအစှၤ မၤတမုာ်လၢအ တၢ်လၢဃီသွါဃီန့ၣ်လီၤဆီယၤန့ၣ် မ့မ့ၢ်လၢထိၣ်ထံးကိၢ်သးဒီးတလိၣ်ဘၣ်. အဝဲန့ၣ် နကူၣ်ဘၣ်ကူၣ်သ့ဂ့ၤ နတကူၣ်ဘၣ်ကူၣ်သ့တလိၣ်ဘၣ် ထိၣ်ထံးကိၢ်ဝဲနၤ တလိၣ်လဲၤလၢဃီသွါ ထိၣ်ထံးကိၢ်ဝဲ ပှၤကူၣ်ဘၣ်ကူၣ်သ့တဂၤ ခိၣ်သၣ်ဂ့ၤမ့ၢ်တကျၢၤဘၣ်ဒီး ပှၤကူၣ်ဘၣ်ကူၣ်သ့ဖျိးလီၤ. ပှၤလၢတကူၣ်ဘၣ်ကူၣ်သ့ဘၣ်တဂၤနာ်က့ ခိၣ်သၣ်ဂ့ၤမ့ၢ်တကျၢၤဘၣ်လၢဖျိးလီၤ. ခီမီန့ၣ် အဝဲဒၣ်ဒိးသးလၢနခိၣ်သၣ်ဂ့ၤပှၤခိၣ်ဝဲ ထိၣ်ထံးခိၣ်ဖှဲးဝဲ နးတဖိယၤတဖိလီၤ ဒ်သိးတၢ်ပြၢန့ၣ် အဝဲန့ၣ် တကျၢၤဘၣ်တဂၤဒီးထွဲလီၤ လၢကျၢၤတဂၤအိၣ်တ့ၢ်လီၤ အိၣ်တ့ၢ်လၢအခၢၣ်သးလီၤ. အဝဲန့ၣ် democracy ဘၣ်သ့ၣ်ညါဝဲန့ၣ် သုမ့ၢ်တသ့ၣ်ညါ democracy ဘၣ်န့ၣ် လိၣ်တဲ democracy အဂ့ၢ်ဘၣ်. တၢ်လၢ democracy တမ့ၢ်ထံသဘျ့ကီၢ်သဘျ့ဘၣ်. Democracy န့ၣ် တမ့ၢ်တၢ်သဘျ့ဘၣ်. Democracy န့ၣ် မ့ၢ်ဒၣ်တၢ်ခွဲးတၢ်ယာ်တခါလၢ ခိၣ်နၢ်န့ၣ် ကဘၣ်ဟဲခီဖျိလၢကမျၢၢ်, တၢ်ထိၣ်ထံးခိၣ်စံးတၢ်န့ၣ် ကဘၣ်မ့ၢ်လၢကမျၢၢ်တူၢ်လိာ်နၤ, ကမျၢၢ်မ့ၢ်တတူၢ်လိာ်ဘၣ်န့ၣ် နလဲၤတတုၤဂ့ၤဘၣ်. အဝဲန့ၣ် democracy အဲၣ်ဒိးတဲဝဲယၤန့ၣ်မး ကီၤလၤဝါန့ၣ် တၢ်န့ၣ်လဲၤယၤန့ၣ် အဝဲန့ၣ် တမ့ၢ်တၢ်သဘျ့ဘၣ်. ပှၤကညီဖိတဘျီနၢ်ပၢၢ် နၢ်ပၢၢ်ကဘၣ်ဝဲ democracy, တၢ်လၢ democracy န့ၣ် မ့ၢ်ဒၣ်ကမျၢၢ်ပၢပြးသနူလီၤ. နမၤဖဲန့ၣ်သးအီၣ်တသးတသ့ဘၣ် တၢ်သိၣ်တၢ်သီအိၣ်ဒီဒူၣ်ဒီထၢ, နမၤတလိၤလိၤ နလီၤလၢဆိဘူးလီၤ. ပှၤကညီဖိန့ၣ် ပှၤလဲၤသိၣ်လိအီၤလၢ democracy န့ၣ် ပှၤလဲၤသိၣ်လိအီၤလၢအဘျီၣ်တပၤဧါ, နၢ်ပၢၢ်ဝဲလၢ democracy န့ၣ် မၤဖဲန့ၣ်သးသ့ အီၣ်ဖဲန့ၣ်သးသ့, တဘၣ်ဃးဘၣ်တၢ်ဒ်န့ၣ် တၢ်ခဲလၢာ်န့ၣ်အိၣ်ဒီးတၢ်သိၣ်တၢ်သီလီၤ. နအိၣ်လၢထံကီၢ်တဘ့ၣ်အိၣ်ဒီးထံကီၢ်တၢ်သိၣ်တၢ်သီခဲလၢာ်လီၤ. Democracy အကဲ democracy ထံကီၢ်ဂ့ၤ အကဲ socialist communist ထံကီၢ်ကိးဘ့ၣ်ဒီးအိၣ်ဒီးတၢ်သိၣ်တၢ်သီတဘၣ်မၤပိာ်ထွဲလီၤဝဲန့ၣ်. တၢ်မၤတၢ်လီၤဆီဝဲဒၣ်တခါလၢ မ့မ့ၢ် democracy ထံကီၢ်န့ၣ် အါတက့ၢ်လၢကမျၢၢ်န့ၣ် အိၣ်ဒၣ်တၢ်ခွဲးတၢ်ယာ်လၢ ကဃုထၢထီၣ်ဝဲဒၣ်ခိၣ်နၢ်ဝဲန့ၣ်. တၢ်ခွဲးတၢ်ယာ်မိၢ်ပှၢ်န့ၣ် ဝဲဒၣ် အိၣ်ဒၣ်လၢဃုထၢထီၣ်ခိၣ်နၢ်တခါန့ၣ်လီၤ. အဝဲန့ၣ် democracy ထံကီၢ်န့ၣ် တၢ်လၢဂၤဒၣ်န့ၣ် ဘၣ်အိၣ်မူလၢတၢ်သိၣ်တၢ်သီဖီလာ်ခဲလၢာ်လီၤ. နမၤမ့ၢ်တလိၤဝဲယါတမၤဆၣ်လိာ်လၢတၢ် မ့မ့ၢ်လၢ socialist ဒီး communist အဝဲန့ၣ်ဒီး ခိၣ်နၢ်အီၤဒုးနတဃုထၢဘၣ်ဘၣ်. ခိၣ်နၢ်အီၤဒုးန့ၣ် နဘၣ်စးထီၣ် ပှၤလၢကဲခိၣ်နၢ်န့ၣ် ဝဲစးထီၣ်ဝဲဒၣ်လၢ ထီၣ်လၢဃီသွါအဃိန့ၣ် အါတက့ၢ်လၢ တၢ်လၢ socialist communist ကဲဝဲဒၣ်လၢ one party system မး ကလီၤကီဒၣ်လၢ အါတက့ၢ်လၢ one party system လီၤ. အိၣ်ဒၣ်တဖှဲးစံ မ့ၢ်မးတၢ်ကရၢကရိန့ၣ် အိၣ်ဒၣ်တဖုလီၤ. တၢ်ကရၢကရိဒိၣ်စိ party ဒိၣ်စိ ဝဲန့ၣ် party ဒိၣ်စိသနူ တၢ်ကရၢကရိဒိၣ်စိသနူ ဖဲတၢ်ဒိယသးတရူးကီၢ်န့ၣ် အိၣ်ဒၣ် one party system လီၤ. တၢ်လၢဂၤ party လၢဂၤလ့ၤတက့ၢ်အိၣ်တသ့ဘၣ်. မ့ၢ်အိၣ်န့ၣ်မ့ၢ်ဆၣ်လိဘျး, မ့ၢ်အိၣ်န့ၣ်ကဲထီၣ် တၢ်ကရၢကရိလၢကရၢထီၣ်စ့ၢ်ကရၢမး ယသးဝဲပှၤကညီကျါ ယသး KNU န့ၣ်က့လီၤ. KNU န့ၣ် ကဲဝဲဒ်သိးဝဲဒၣ်လၢ one party system လီၤ. ပှၤလၢဂၤအိၣ်တသ့ဘၣ် မ့ၢ်အိၣ်န့ၣ် ကဲထီၣ်ကရၢထီၣ်စ့ၢ်ကရၢလၢလီၤပာ်သ့ၣ်ညါဘၣ်. အ့ၣ်လိာ်သး ဝါလိာ်သး ဒုးလိာ်သး ယၢ်လိာ်သး မၤသံမၤဝီလိာ်သး အဝဲန့ၣ် ဟဲဝဲဒၣ်လၢ socialist communist အတၢ်ဆိကမိၣ်ဆိကမးဝဲဒၣ်သ့ၣ်တဖၣ်န့ၣ် ဒီးအတမ့ၢ်ထဲလၢအအိၣ်တရူးကီၢ်တဘ့ၣ်ဘၣ်မး ကီၢ်န့ၣ်အိၣ်တဘ့ၣ်ဘ့ၣ်ညါ ကီၢ်အိၣ်လၢဘ့ၣ် 40 50 ညါမး ကီၢ်လၢခိၣ်နၢ်ဟဲဝဲဒၣ်လၢ ဃီသွါန့ၣ်န့ၣ်မးနီၤ. ဒီးတၢ်လၢခိၣ်နၢ် ကီၢ်လၢခိၣ်နၢ်လၢဃီသွါန့ၣ် တမ့ၢ်တၢ်လၢကမၢကမၣ်တခါဘၣ်. မ့ၢ်လၢတၢ်ဝဲန့ၣ် အကဲဝဲတၢ်တခါလၢ ဟီၣ်ခိၣ်ချၢန့ၣ် တၢ်လၢကဲသးဆိကတၢၢ်န့ၣ် ခိၣ်နၢ်န့ၣ် ဟဲခီဖျိလၢဃီသွါလီၤ. လၢခံမးန့ၣ် လၢခံမးန့ၣ် အဝဲ democracy န့ၣ် ပၢၢ်ထီၣ်က့ၤမး. မ့ၢ်လၢတၢ်လၢဟီၣ်ခိၣ်ချၢန့ၣ် ကဲသးလၢကလၢစီၤပၤအစိၤ, တၢ်လၢစီၤပၤဝဲန့ၣ်န့ၣ်, တၢ်လၢစီၤပၤန့ၣ် အဝဲဒၣ်မ့ၢ်သံမး အပၢ်မ့ၢ်သံမး အဖိထီၣ်ဘၣ် ထီၣ်ဘၣ်လီၤန့ၣ် တၢ်ဝဲန့ၣ်ဟဲန့ၣ်သိးဃီသွါလီၤမး. နပၢ်မ့ၢ်တသံဘၣ်ဒီး နတထီၣ်ဘၣ်လီၤဘၣ်အံၤန့ၣ် အဝဲန့ၣ် ideology ပှၤလၢသ့ၣ်တဖၣ်န့ၣ် ဟဲဘၣ်စၢၤဒၣ်လၢ ဃီသွါဝဲန့ၣ် ဟဲဘၣ်ဆိ လၢ democracy န့ၣ် လၢလီၢ်ခံ democracy န့ၣ် ကလဲၤဟဲပၢၢ်ထီၣ်လၢလီၢ်ခံမးအဃိန့ၣ်, အဃိန့ၣ် မ့ၢ်တၢ်တခါလၢ တမ့ၢ်တၢ်တခါလၢ တၢ်လၢဃီသွါခိၣ်နၢ်ခီဖျိဃီသွါ တမ့ၢ်တၢ်လၢအလီၤကမၢကမၣ်ဘၣ်. အဒိ ပှၤတဂၤလၢတုၤလၢပှၤတုၤလၢလီၢ်ထံၣ်န့ၢ်ဘၣ်လီၢ်ဆ့ၣ်နီၤလံဘျီန့ၣ် အါတက့ၢ်လၢမ့ၢ်တသံဘၣ်န့ၣ် ပှၤတထီၣ်ဘၣ်လၢအလီၢ်ဘၣ်မးနီၤ. ပှၤတဂၤမ့ၢ်သံမးဒီး ပှၤတဂၤမ့ၢ်သံမးဒီး ပှၤလၢအဂၤထီၣ်သီသီလီၤ. အဃိန့ၣ် အဝဲဒိတဲာ်ဘၣ်လၢစီၤပၤအစိၤ, စီၤပၤန့ၣ် အါတက့ၢ်လၢစီၤပၤတဂၤန့ၣ်မ့ၢ်သံမးဒီး အဖိတဂၤထီၣ်လီၤယၤန့ၣ်မး. နာ်က့အီၤဒီး အဖိတဂၤထီၣ်လီၤ, နာ်က့အလံၤတဂၤဒီးကထီၣ်ဘၣ်အပၢ်အဝဲဒၣ် ကထီၣ်ဘၣ်ဒီးစီၤပၤအဂီၢ်န့ၣ် အဝဲဘၣ်အိၣ်ခိးဒီးလၢအပၢ်သံဒီးန့ၣ် မ့တမ့ၢ်ဒီးစီၤပၤတနီၤဒီး အဝဲအိၣ်ဘှံးသ့မး ပှၤတနီၤကဲစီၤပၤ ကဲစီၤပၤဒီးမၤတက့ၢ်လီၤ အဝဲစံၣ်လီၤက့ၤလီၤ တတီၢ်လီၤက့ၤလၢအဒံၣ်ဖိန့ၣ် တခီတုၤလၢသံဘၣ်မး တုၤလၢတပ့ၢ်လီၤဒီး အဝဲစံၣ်လီၤက့ၤလၢစီၤပၤလီၤ နတီၢ်က့ၤလၢအဒံၣ်ဖိန့ၣ် အိၣ်က့မး ဒ်သိးဖဲအဒိယသိးလၢ ဘြူၤထၣ်မ့ၢ်ဂ့ၤ ထံကီၢ်တဘျုးဘ့ၣ်မး ခီမီသးပှၢ်ထီၣ်လံ မၤတကဲလၢၤအဃိဒီး တကဲစီၤပၤတုၤလၢသံဘၣ် ကဲစီၤပၤလၢဖဲမၤကဲသလီၤမၤလီၤဒီးတီၢ်က့ၤလၢအဒံၣ်ဖိ အဃိန့ၣ် အဝဲပှၤကညီန့ၣ် ပနၢ်ဟူဘၣ်ကျါလၢမၤတုၤသံ တၢ်ကတိၤမၤတုၤသံန့ၣ် ဟဲဝဲဒၣ်လၢစီၤပၤတၢ်ဆိကမိၣ်သုမၤသ့ၣ်ဘၣ် ခီမီစီၤပၤန့ၣ် ကဲတဂၤကဲတုၤလၢသံလီၤ ကဲတုၤလၢသံမးဒီး အဝဲဖိထီၣ်က့ၤလၢအလီၢ်အံၤ ပှၤကညီတၢ်အိၣ်သးန့ၣ်လဲၤယါန့ၣ် အတဟဲဝဲဒၣ်လၢ ကမျၢၢ်ပၢပြးသနူဘၣ် တၢ်လၢကမျၢၢ်ပၢပြးသနူအီၤ တမ့ၢ်လၢမၤတုၤသံဘၣ် တမ့ၢ်လၢဃီသွါယဲဘၣ် အက့ပာ်ပနီၣ်ဝဲဒၣ် မ့မ့ၢ်ပှဲၤနံၣ်ပှဲၤနံၣ်ပာ်ပနီၣ်အိၣ်ဒီးတၢ်ပနီၣ်မး တၢ်လၢပၢပြး ကမျၢၢ်ပၢပြး democracy န့ၣ် ပှၤတဂၤလၢကမၤလီၤစိၤမၤတုၤသံန့ၣ် တအိၣ်ဘၣ်မး နမ့ၢ်မၤတုၤသံန့ၣ် နဘၣ်မၤတုၤသံတမျိုးယဲမး တမ့မ့ၢ်လၢယနကဲခိၣ်ကဲနၢ်န့ၣ် နကဲတုၤသံန့ၣ် အတအိၣ်ကြီဘၣ်မး အိၣ်အါတက့ၢ်လၢပာ်ပနီၣ်ဝဲဒၣ်မး အဝဲန့ၣ် မ့မ့ၢ်လၢဃီသွါဖှဲးန့ၣ် တၢ်ပာ်ပနီၣ်တအိၣ်ဘၣ် မၤတုၤလၢသံ အါတက့ၢ်မၤတုၤလၢသံဖှဲးလဲၣ်လဲၣ်လီၤ မၤမၤမၤတုၤလၢသံလီၤန့ၣ် ဝံၤလီၤတုၤလၢသံလီၤထီၣ်လီၤ စီၤသူမ့ၢ်သံလီၤ စီၤဝါထီၣ်လၢလီၢ် စီၤဝါမ့ၢ်သံလီၤ စီၤဝါထီၣ်လၢလီၢ်န့ၣ် အဃိန့ၣ် အဝဲပှၤကညီတၢ်အိၣ်သးန့ၣ် အဝဲအိၣ်ဝဲဒၣ်လၢ one party system ယါ အအိၣ်ဝဲဒၣ်လၢတၢ်ကရၢကရိဒိၣ်စိအသနူ မ့မ့ၢ်လၢ one party dictatorship ပကိးလၢ organization dictatorship ကလီၤဝါကိးဝဲဒၣ်သ့ၣ်တဖၣ်န့ၣ် အဝဲန့ၣ်ပှၤကညီတၢ်န့ၣ် လီၤတဲာ်ဝဲလၢတၢ်တခါကိး အဝဲန့ၣ်ထီၣ်ဝဲဆီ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 ယဲ နဘၣ်ထီၣ်အံၤမးနီၤ အဃိန့ၣ် ပှၤလၢအညါမ့ၢ်အိၣ်လၢ 40 50 ဒူၣ်န့ၣ်ဒုး အမ့မ့ၢ်က့ၤစးထီၣ်လၢနီၣ်ဂံၢ် 1 ဒီး အကတုၤလၢနီၣ်ဂံၢ် 6 ဂီၢ်ဒီး ဆိကမိၣ် တၢ်ဘူၣ်ခီဒီး ပှၤတနီၤဟဲလၢစုကံၢ်တိၤန့ၣ် အိၣ်က့မး ထီၣ်ချ့ယလီၤရဲၣ်ရဲၣ်ရဲၣ် အိၣ်တနီၤ ယနီၤနီၤဒီး ထီၣ်တုၤဝဲနီၣ်ဂံၢ် 2 န့ၣ် ဒါသံ တနီၤစံၣ်ဖျိး တၢ်နကဘၣ်ထီၣ်ဒီး ဟ့ၣ်တၢ်ဒိတၢ်လီၤမး ဟ့ၣ်တၢ်ဒိတၢ်လီၤဝဲန့ၣ် တၢ်ဒိမး နကဘၣ်ထီၣ်ဃီသွါမး အဝဲန့ၣ်ခိၣ်နၢ်န့ၣ် ဟဲဝဲဒၣ်ခံဒူၣ်လီၤ ဟဲဝဲဒၣ်လၢဃီသွါတဒူၣ်ဒီး ဟဲဝဲဒၣ်လၢထိထံးခိၣ်သၣ်ဂ့ၤတဒူၣ် အဃိန့ၣ် မ့ၢ်ဒၣ်တၢ်တခါလၢအဲၣ်ဒိးသ့ၣ်ညါမး အဃိန့ၣ် ပှၤကညီတၢ်အိၣ်သး အဃိန့ၣ် ဝဲပှၤကညီဖိလၢတၢ်အိၣ်သးဖိခဲအံၤဒီး သုမ့ၢ်အဲၣ်ဒိးကဲခိၣ်နၢ် သူၣ်ဘီၣ်သးစၢ်ကလၢာ်န့ၣ် ခဲခဲန့ၣ် ပှၤကညီကျါန့ၣ် အိၣ်ဒၣ် KNU န့ၣ် အဒိၣ်ကတၢၢ်လီၤ. ပကဲမးလၢကလီ ပမ့ၢ်ကိးတၢ်ကတၢၢ်လၢန့ၣ် ကဲဝဲဒၣ် organization dictatorship မး one party system, one organization system နကဒုးအိၣ်ဒၣ်တၢ်ကရၢကရိလၢအသီန့ၣ် အဝဲန့ၣ် နကဲထီၣ်ကရၢထီၣ်စ့ၣ် နကဲထီၣ်ကရၢမနုၤမနုၤလၢ လၢခံလီၤန့ၣ် ကဲထီၣ်တၢ်ဘၣ်ဂၤအဃိန့ၣ် နမ့ၢ်အဲၣ်ဒိးကဲခိၣ်နၢ်န့ၣ် ဂ့ၤကတၢၢ်ဟီဒုန့ၣ် နကဘၣ်စးထီၣ်ဝဲလၢနီၣ်ဂံၢ် 1 လဲၣ်လီၤ. နီၣ်ဂံၢ် 1 နီၣ်ဂံၢ် 2 နီၣ်ဂံၢ် 3 ဖဲန့ၣ် စးထီၣ် နကထီၣ်လီၤ နမ့ၢ်မၤန့ၣ် ကထီၣ်လီၤ တဆီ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 န့ၣ် မ့ၢ်ဧါ လွံၢ်တုၤလၢယဲၢ်တုၤလၢဃုန့ၣ် မ့ၢ်ဧါ အဝဲန့ၣ် အဃိန့ၣ် ပှၤလၢအမၤတၢ်လၢ ပယီၤဝဲပှၤကညီကျါန့ၣ် ပှၤလၢအမၤတၢ်ကဲခိၣ်ကဲနၢ်ရဲၣ်န့ၣ် အစှၤကတၢၢ်န့ၣ် အနံၣ် 30 လဲၣ်လီၤ ယတဲသု ပှၤလၢအမၤတၢ် တဲလဲၣ် အစှၤန့ၣ်အနံၣ် 30 တအိၣ်ကြီဘၣ် အါတက့ၢ်နံၣ် 20 30 လဲၣ်လဲၣ်လီၤ. ဒီးပှၤတနီၤလၢဘူၣ်ဂ့ၤတီၢ်ဘၣ်ဟဲလၢစုကံၢ်တိၤတနီၤ ဘၣ်ဝဲနံၣ် 10 ထီၣ်ဘၣ်လၢ ထီၣ်ဘၣ်ညါလၢနီၣ်ဂံၢ် 4 တအိၣ်တနီၤယဲန့ၣ် ထီၣ်တုၤလၢနီၣ်ဂံၢ် 4 နံၣ် 10 လီၤမ့ၢ် နာ်က့နကထီၣ်တုၤလၢနီၣ်ဂံၢ် 4 နီၣ်ဂံၢ် 5 ဂီၢ်န့ၣ် မၤလၢအနံၣ် 20 30 လဲၣ်လဲၣ်လီၤ ဒိၣ်ဝဲန့ၣ် အဝဲန့ၣ် အဝဲန့ၣ် အဃိန့ၣ် ပှၤကညီလၢ အဒိပှၤသူၣ်ဘီၣ်သးစၢ်မ့ၢ်နုာ်လီၤမၤဝဲဒၣ်အနံၣ် 20 န့ၣ် နံၣ် 20 နုာ်လီၤမၤဒၣ် နံၣ် 20 န့ၣ် မ့ၢ်နုာ်လီၤမၤဒၣ်န့ၣ် အနံၣ် 30 ဒီး 40 န့ၣ် မ့ၢ်ဘၣ်နံၣ် 30 အ 40 န့ၣ် အကတုၤထီၣ်လၢနီၣ်ဂံၢ် 5 မး နီၣ်ဂံၢ် 4 ဒီး 5 န့ၣ် အတၢ်ကတုၤဒၣ်တၢ်လီၤဖဲန့ၣ် မ့ၢ်တသံဘၣ်မး မ့ၢ်တသံဘၣ် မ့ၢ်တဟးထီၣ်ဘၣ်မး မ့ၢ်တစံၣ်ဖျိးဘၣ်အဃိန့ၣ် နာ်က့နမ့ၢ်အိၣ်လၢနံၣ် 40 50 အီၤဒီး နနံၣ်မ့ၢ်အိၣ်လၢ 40 50 လီၤဒီး နမ့ၢ်စးထီၣ်လၢနီၣ်ဂံၢ် 1 လီၤဒီး တၢ်နမ့ၢ်မၤဒၣ်အစှၤဒီးနံၣ် 20 လဲၣ် နံၣ် 20 30 အဃိန့ၣ် ပှၤတဂၤ နမ့ၢ်စးလၢနံၣ် 40 50 လီၤန့ၣ် နကတုၤဝဲ 4 ဒီး 5 နံၣ် 70 80 လီၤ နတၢ်နကတၢၢ်ဖဲန့ၣ်လံမး အဝဲန့ၣ် တၢ်အိၣ်သးလဲၤယါမး အဝဲန့ၣ် ဘၣ်ယၤဝဲန့ၣ် အတၢ်သိၣ်တၢ်သီန့ၣ် အိၣ်ယဲလီၤ ဒ်သိးလၢ KNU န့ၣ် ဘၣ်ယၤပာ်လီၤဝဲ ပှၤလၢကမၤတဂၤန့ၣ် နံၣ်ဘၣ်ဆၣ်ပာ်ပနီၣ်ဝဲယဲလၢကျိဖျါန့ၣ်ဘၣ်ယၤ အဝဲန့ၣ်မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤတနံၤညါမးနီၤ အဝဲန့ၣ်သုကနၣ်ဒီးသုပဲာ်ထံနီၤဖးက့ၤ မ့ၢ်ဘၣ်ဒီးဟံးန့ၢ် မ့ၢ်တဘၣ်ဘၣ်ဒီး တလိၣ်ဟံးန့ၢ်ဘၣ် မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤ တၢ်တဒိၣ်တဆံးမးနီၤ တကန့ၣ်လီၤ တၢ်ယါဒုး အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ကိးဂၤဒဲး ပှၤဒိကနၣ်တၢ်ဖိနီၤ စံးဘျုးစံးဖှိၣ်ဘၣ်သုကိးဂၤဒဲးလီၤ.